ဟါလၢအဂ့ၤ, နံၤလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤကိးဂၤဒဲးနီၤ. ပှၤတဲတဲဝဲဒီးယဲနာ်က့ ယထံၣ်လၢမနၤကီလံမး, ယဆိကမိၣ်သး ယကအဲၣ်ဒိးရှဲပၠးက့ၤ ပှၤကညီတစဲးဖိက့ၤ, ပှၤတဲဒ်ပှၤတဲရၤမး ယဲနာ်ယအဲၣ်ဒိးတဲ ယဲယတၢ်ပာ်သးဒ် လီၤလိၢ်ပလီၢ်ဒီးပှၤကညီသးဒ်အိၣ်တနီၤ တလီၤပလိာ်ဘၣ်ဒီးအိၣ်တနီၤ. ယဲဒၣ်ယကပဲာ်ထံနီၤဖး ယထံၣ်ဒၣ်ပယီၤမုၢ်ပှၢ်တဂၤ အဝဲဒီးကၠီဒီးလံၤတဂၤ, ပှၤတဲလၢလံၤလီၤမး နာ်က့အီၤန့ၣ် မ့ၢ်တုၤလၢမ့ၢ်တုၤလၢသ့ၣ်ညါ ယထံၣ်အီၤဒီး လၢယထံၣ်လီၤခီန့ၣ် ယသးန့ၣ် ဘၣ်ဒိဒိၣ်မး. ဘၣ်မနုၤယစံးဒ်န့ၣ်လဲၣ်န့ၣ် ဖံသးပှၢ်တဂၤန့ၣ် အဒိမ့ၢ်လဲၤအီၣ်ဟုၣ်တၢ်လၢနဆဲနာ်က့န့ၣ် အကလီၤလၢညီလၢအကကွဲၢ်မ့ၢ်ဂ့ၤ လၢအကလး လၢအကလီၤဒီး ယကဆိကမိၣ်တထီၣ်ဘၣ်မး. ကစီၤလၢအစုဖိတခီ ခိၣ်ခီတဝံဃ့ၢ်ဝံကုက့ဘၣ်ဒီး ယဆိကမိၣ်လဲၤအီၣ်ဟုၣ်တၢ်ကန့ၣ် ကလၢစှၤကီၢ်ဖိလီၤ. ဒီးတကးဒံးဘၣ်ဒီး ပမ့ၢ်ကွၢ်က့ၤ အဝဲဒၣ် ကၠီဒီးအလံၤတဂၤ တၢ်ကစီၣ်လီၤတဲလၢအဝဲအလံၤလီၤမး ပှၤလဲၤအဝဲအမိၢ်ပၢ်န့ၣ် လဲၤဃုလဲၤဖံးလဲၤမၤ ဆါဝဲဒၣ်. ဒီးဘၣ်ဆၣ်ဒီးယကွၢ်လၢပှၤယီၢ်တံၢ်ဝဲဒၣ်ခီၣ်န့ၣ် ဘၣ်ဒိဖးဆါ ဘျီဝဲဒဲဒၣ်မဲာ်ဘၣ်စှီၤပယီၤတၢ်ခိၣ် ဘျီဒီး ဖဲန့ၣ် တၢ်ဂီၤတဘ့ၣ်န့ၣ် ယစံးဃာ်ဘၣ် နာ်က့ဟီဒီး ဘၣ်ဒီးပှၤဒ့ၣ်လံဝဲဒီး ယတထံၣ်လၢၤဘၣ်, ယက့ၤအိးထီၣ်တန့ၢ်လီၤ. အိးထီၣ်ဟဲထီၣ်လၢအဂၤကကွ့ၢ်ခီန့ၣ် ယဒိးတၢ်ဂီၤတဘ့ၣ်န့ၣ် ပှၤဒ့ၣ်လံဒီး ဖဲန့ၣ်ယထံၣ်ဝဲဒၣ် သီခါန့ၣ်ဟဲဃီၤအိၣ်က့ၤ နပှၤကလဲၤမၤစၢၤကွၢ် ယတထံၣ်ပှၤတမၤစၢၤနီတဂၤ ဖဲတကီၢ်ခါဝဲဖဲန့ၣ်န့ၣ် ဘျီဒီးပှၤကဲဒၣ်ဘၣ်ခံဂၤန့ၣ် ကးဆ့ကၤဘီဘီခံဂၤလဲၣ်, အဝဲပှၤကဲပျံၤခံဂၤန့ၣ် ကမ့ၢ်အဝဲဒၣ်ဆဲးကစၢ် သ့ၣ်ခိၣ်မုၣ်တဂၤန့ၣ် အပျဲၢ်အသး တၢ်ဆိကမိၣ်တၢ်မၢအီၤကဲဒီးအဝဲကဲလီၤ. ဒီးအဝဲတဲဝဲက့ၤ အဝဲခီပညီန့ၣ် တၢ်ဖုမုၢ်ပှၢ်တဲအီၤလၢ ခီပညီအီၣ်ဟုၣ်နာ်က့အီၤဒီး အဝဲဒၣ်တမ့ၢ်လၢ ခီပညီယနၢ်ဟူန့ၣ် တလီၤတံၢ်လီၤဆဲးဘၣ် သီၣ်ကဒၢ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  တၢ်ဒဲတံၢ်ကၠီၣ်တံၢ်တၢ်သီၣ်ဝါ ယထံၣ်န့ၣ် ပှၤကညီဟဲဒီဒူၣ်န့ၣ် ပှၤကညီန့ၣ် ကလဲၤမၤစၢၤဝဲ ကလဲၤတြီထီၣ်သးန့ၣ် တတြီထီၣ်ဝဲဘၣ်. ဘၣ်မနုၤလၢတၢ်ဝဲန့ၣ် ဘၣ်မနုၤလၢပှၤကညီတလဲၤတြီထီၣ်သးလဲၣ်. ပမ့ၢ်ကွၢ်န့ၣ် စုတလၢခီၣ်တလၢလၢ တမ့ၢ်အဘၣ် နာ်က့အီၣ်ဟုၣ်တၢ်တမ့ၢ် နာ်က့နကမၤပတီၢ်တဲန့ၣ် တကြၢးမၤမး ယအဲၣ်ဒိးတဲန့ၣ်. ဘျီဒီးခံမံၤန့ၣ် ပှၤလၢအအိၣ်လၢတၢ်ဃၢၤန့ၣ် အဒိ ပှၤတဂၤ အဒိ ဖဲတၢ်မုၢ်ပှၢ်တလါသးပှံၢ်ထီၣ်တဆၢကတီၢ်န့ၣ် ပတီၢ်တုၤလၢမၤသံတၢ်သ့မး ယအဲၣ်ဒိးတဲန့ၣ်. ဘၣ်ဆၣ်နာ်က့ဒီး ပှၤလၢကလဲၤကဲအီၤန့ၣ် တအိၣ်နီတဂၤ, ပှၤကလဲၤတြီထီၣ်အသးတအိၣ်နီတဂၤဘၣ်. ဘၣ်မနုၤအဃိပှၤတလဲၤတြီထီၣ်သးလဲၣ်န့ၣ် တၢ်ဒိသူၣ်ဒိသးတအိၣ်ဘၣ်, ဒီးတၢ်အဲၣ်ပှၤလၢအဃၢၤန့ၣ်တအိၣ်ဘၣ်. ယမ့ၢ်တဲန့ၣ် ဖဲပှၤဟဲထံၣ်တၢ်တဖုန့ၣ် ပှၤဒီဒူၣ်ညါ တဲဒၣ်ကိးပသူထီၣ်လၢ ဆဲးသမါသ့ၣ်ဟဲကွၢ် တဟဲကွၢ်ဟဲကွၢ် အီၣ်ဟုၣ်တၢ်သးချုးဝဲလံ, ဒီးထူတံၢ်ယီၤတံၢ်ဝဲ, ထူဝဲ ယီၤတံၢ်လီၤဝဲအကံၣ်ဒုၣ်ခိၣ်န့ၣ်မး. တၢ်ဂီၤတဘ့ၣ်လၢသီသီတဘ့ၣ်န့ၣ် ဟီဒီး ယစံးဃာ်ပာ်နာ်က့န့ၣ် ခီပညီပှၤဒ့ၣ်လံဝဲလံတၢ်ဂီၤဘ့ၣ်န့ၣ်. ဖဲန့ၣ် ယထံၣ်သီခါဟဲခံပၢ်သၢပၢ်န့ၣ် အဝဲတလဲၤမၤစၢၤစ့ၢ်ကီးဝဲဘၣ်. အနီၢ်ကီၢ်န့ၣ် မ့မ့ၢ်ယၤန့ၣ် ယတၢ်ပာ်သူၣ်ပာ်သးန့ၣ် တဘျီဃီလၢယမ့ၢ်ထံၣ်ပှၤဒ်န့ၣ် ယလဲၤကဲတဘျီဃီလီၤ. ဘၣ်မနုၤလဲၣ် ဒ်သိးသုတကဲထီၣ်တၢ်ဒိၣ်တၢ်မုၢ်တဂ့ၤ, ဒီးသုတကဲထီၣ်တၢ်သွံၣ်လီၤလူညၣ်လီၤတဲတဂ့ၤန့ၣ် ယကလဲၤတြီထီၣ်ယသးတဘျီဃီဒၣ်ရဲၣ်လီၤ. ဒီးယထံၣ်ဖဲန့ၣ်န့ၣ် ယတထံၣ်ပှၤတြီသးနီတဂၤဘၣ်. တကးဒံးဘၣ်န့ၣ် ပှၤကွၢ်ဒီးတၢ်ဘျီဘျီ တၢ်ကၢ်န့ၣ် တဘျီတခီၣ်န့ၣ် ယကွၢ်န့ၣ် ယသးအ့န့ၢ်ဒိၣ်ကတၢၢ်လၢ ယသးနအ့န့ၢ်ပှၤလၢ ပှၤလၢတၢ်ဃၢၤတနီၤဒဲး, လၢဘၣ်မနုၤအထံၣ်ဝဲဒီး ဘၣ်မနုၤတလဲၤဘှါရှဲဝဲတဘျီဃီလဲၣ် ယအဲၣ်ဒိးတဲ ကြၢးဘှါရှဲ ဒ်သိးသုတကဲထီၣ်တၢ်ဖးဒိၣ်မုၢ်တဂ့ၤ, နာ်က့ပှၤလၢအမၤတၢ်ဒ်သိးပှၤထူတံၢ်ယီၤတံၢ်တၢ် ဆဲးကစၢ်လၢအမၤတၢ်န့ၣ် အကမၤ အဝဲကမၤ ဘၣ်မနုၤလဲၣ်. ပှၤအုၣ်တၢ်ဒါကယဲၢ် ဘၣ်ဆၣ်နာ်က့ တမ့ၢ်လၢအလီၤလၢလၢအကကွဲၢ်လၢအကလီၢ်လၢအကဘီဘၣ်ဒီး တကြၢးလၢနမၤပတီၢ်ထဲန့ၣ်မး ယတဲ, ဒီးနဘၣ်လဲၤတဲလၢ ဒ်သိးပှၤဘၣ်မၤဒါ ဒီးနမ့ၢ်ဟ့ၣ်သိၣ်က့ၤသီက့ၤအီၤ တလိၣ်ဟ့ၣ်အီၤတၢ်ကမူၤကမၣ်, တၢ်ကမူၤကမၣ်လၢအဒိၣ်မုၢ်ဒီး ကဘၣ်တစဲးတမှဲဧါ ပတဲဒိ နမ့ၢ်မၤဒ်န့ၣ်. ဒီးဘၣ်ဆၣ်ဒီးယထံၣ်လၢတၢ်ကစီၣ်လၢစ့န့ၣ်တဂၤတဲဝဲန့ၣ်, ခီပညီဖဲအထူတံၢ်ယီၤတံၢ်ဘၣ်န့ၣ် တမ့ၢ်တၢ် အလၢအစုပူၤန့ၣ် တၢ်တအိၣ်နီတမံၤလၢၤဘၣ်, အသ့ၣ်သ့ၣ်လၢအထးတအိၣ်တၢ်နီတမံၤဘၣ်. အဃိန့ၣ် မ့မ့ၢ်ကွၢ်န့ၣ် အဝဲတၢ်ကၠူလိာ်တၢ်အဝဲန့ၣ် တၢ်ကမၣ်တခါန့ၣ် အလၢဖးဒိၣ်မး. မ့မ့ၢ်ယၤန့ၣ် ယထံၣ်တဘျီဃီန့ၣ် မ့ၢ်တၢ်ကၢ်န့ၣ် ယထံၣ်တဘျီဃီန့ၣ် ယလဲၤတြီထီၣ်ယသးတဘျီဃီလီၤ. ဘၣ်မနုၤလဲၣ် ယတအဲၣ်ဒိးလၢ ခံဂၤန့ၣ် သုတကဲထီၣ်တၢ်သဘံၣ်ဘုၣ်ဒိၣ်ဒိၣ်ဒီး သုတကဲထီၣ်တၢ်သူၣ်လၢလူညၣ်လီၤတဲာ်တဂ့ၤ. ယၤန့ၣ် ယကဲဘၣ်ပှၤကညီ သၢဘျီလွံၢ်ဘျီဘၣ်ဃးလၢတၢ်ဂ့ၢ်ဝဲတၢ်အ့ၣ်လိာ်သးဒ်အံၤန့ၣ် ယကဲဘၣ်, ယတဲတီတီလၢကစၢ်ယွၤမဲာ်ညါလီၤ. တဘျီန့ၣ် ယအိၣ်ဖဲမဲၢ်ရမုၢ်လီၤ, ခံဘျီဘျီန့ၣ် ယအိၣ်ဖဲမဲၢ်ရမုၢ်လီၤ. တဲတဘျီန့ၣ် ယအိၣ်လၢမဲရမိၢ်ဝဲဒၣ်ဒဲကဝီၤနီၤ ကဝီၤဒ့ဃုထံဝါခီန့ၣ်, ဘျီဒီးယလဲၤထီၣ်ဟးလၢကဝီၤဒ့တၢ ယဟဲက့ၤလီၤဖဲကဝီၤယဲၢ်ကးဒီး ဘၣ်တၢ်ကိၢ်ပှံၢ်ဒီး ဖဲကဝီၤယဲၢ်ကးန့ၣ် ဝဲဒၣ်ထံ ဝဲဒၣ်မဲရမိၢ်ကျိန့ၣ် ဒီးယထံၣ်ဝဲဒၣ် ပှၤခံဂၤန့ၣ် ပှၤဖိသၣ်တဂၤ ပှၤခံဂၤမး နီၢ်ဖးဒိၣ်ဖိခံဂၤ, ဒီး ကၠီထီၣ်ဖိသၣ်တဂၤန့ၣ် ဖိသၣ်တဂၤကအိၣ် 7 နံၣ် 8 နံၣ် နံၣ် 10 လီၤတၢ်န့ၣ် ဆိကမိၣ်သး ပိာ်ခွါဖိ လၢကမဲရမိၢ် ထံကၢၢ်နံၤဖဲ လၢညါတရူးဖိ တ့ဆဲဆဲလၢ်လီၤ ဘီကြီဘ့ၣ်န့ၣ် အကပၤဃီန့ၣ် ယဟဲက့ၤလီၤရူၤရူၤ တၢ်ကိၢ်ပှံၢ်ဒီး ယဟဲက့ၤလီၤရူၤရူၤဘျီဃီဒီး ယထံၣ်လၢပှၤခံဂၤ ကၠီထီၣ်ဖိသၣ် မ့ၢ်ကကွံလီၤပှဲၤဘျီလံ တသ့ၣ်ညါက့ဘၣ် ဒီးယဟဲက့ၤထံၣ်ဃီ ယထံၣ်အီၤဘျီဃီဒီး ယထံၣ်အီၤလၢကၠီထီၣ်ဝဲအစုတဂၤအခီၣ်တဂၤဘျီဒီး မၤသီသးကံၢ်သရီသီကကွံလီၤထံကျါယဲန့ၣ်မး ယဃၣ်ပာ်သံအီၤဖဲန့ၣ်ဘျီဒီး ယဃၣ်တဘျီ ယတဖိးဘျီတၢ်တဂ့ၤလီၤ. တဘျီဃီဒီး အဝဲသ့ၣ်အီၤဒုး ပာ်လီၤက့ၤဝဲဒၣ် ယတဲအီၤတၢ်မၤယဲ သုတကြၢးမၤကဲမး တံၤတဲ ယတဲအီၤလၢကပှ့ၤလီၤ တမ့ၢ်လၢယဃၣ် ယဃၣ်ဒုးယဃၣ်လၢဒ်သိးပတုာ်လီၤမး နယတဲအီၤတံၤတဲ တၢ်ကဲတကြၢးသုမၤကဲဘၣ်မး တဂ့ၤဘၣ် မဲရမိၢ်ကျိတမ့ၢ်ထံယီၤ တမ့ၢ်ကွံပူၤဒီး အဒိပှၤတဂၤမ့ၢ်ဘၣ်ဒီးလၢန့ၣ်သံလီၤမး ယတဲအီၤန့ၣ် အဃိဒီးအဝဲကၢထီၣ်ခံန့ၣ် နၤလဲၤနၤလဲၤလီၤ. အဃိန့ၣ် ယသ့ၣ်ညါဖဲန့ၣ်တဲတဘျီ အဝဲန့ၣ်ဖိသၣ်ဝဲန့ၣ်ပူၤဖျဲး တဘၣ်တၢ်နီတမံၤလၢၤဘၣ်. ဒီးခံဘျီတဘျီန့ၣ် ပှၤကသ့ၣ်ညါလီၤ. ပကိးလၢကၠီပှဲၤကီၢ်ပၤ ကၠီပှဲၤကီၢ်ပၤသုးက့တၢ အဝဲအမါဒီးပကိးလၢနီၢ်လီၤတဲ ပမ့ၢ်ကွၢ်လၢတၢ်ဒိးဘူၣ်ဒိၣ်န့ၣ်မးန့ၣ် ဘူးလိာ်သးဒီး အဝဲပကၠီဘိထူဘီမး ဘိထူဘီလၢအဝဲဒၣ် ဒီပုၢ်ဝဲၢ်ဒီးမ့ၢ်လၢာ်သ့ၣ် ထူဒံၣ်သ့ၣ်ဒီးလၢၢ်ဘီသ့ၣ်မး အိၣ်ဖဲထံဝါအခီန့ၣ် ဝဲဒၣ်အမါအနီၢ်မး ခီပညီန့ၣ် အဝဲပကိးလၢသရၣ်မုၣ် ဖီသံၣ်မိၢ် အဝဲအနီၢ် ပကိးလၢနီၢ်ပှဲၤကီၢ်မိၢ် နီၢ်ပှဲၤကီၢ်မိၢ် ကၠီပှဲၤကီၢ်ပၤ အဝဲလဲၤတုၤလၢန့ၣ်လံ လဲၤတုၤလၢအမဲရကၤလံ ပှၤဒိၣ်န့ၣ် ဒီး ယအိၣ်လၢဒၢးဒီး တၢ်သီၣ်ကထုးအဂၤသ့ ဟူဝဲဟူဝဲကိးသူကိးပလီၢ်ဒီး ယဆိကမိၣ်ဘၣ်မတၤလဲၣ်ဒီး ကိးသ့အၢဘျီ ယလဲၤလီၤဒီး ယလဲၤလီၤတၢ်ဖီလာ်န့ၣ် အဝဲသ့ၣ်အီသံးမူၤနၤဧၢ, တဒူၣ်တထၢန့ၣ် အီသံးမူၤ, တဘျုးဂၤညါ ယယဲၢ်ထီၣ်မံၤဘၣ်, နယယဲၢ်ထီၣ်မံၤလၢကၠီပှဲၤကီၢ်ပၤတဂၤလီၤ. ဘျီယလဲၤထံၣ်လၢကၠီပှဲၤကီၢ်ပၤန့ၣ် ကိးလီၤအဲၣ်အဲၣ်အိၣ်တၢ်ဖီလာ်ဒီး ပှၤဂၤဃီဒီးပှၤထူတံၢ်အီၤနီၤ ပှၤယီၢ်တံၢ်အီၤနီၤ န့ၣ်ဘျီဒီး ယလဲၤလီၤယဃါတကူၣ်သ့ၣ်န့ၣ်ဘျီဒီး အဝဲသ့ၣ်ပတုာ်ယတဲတၢ်မၤသုမၤယတကြၢးမၤယပှၤတဂၤသံဝဲသု. န့ၣ်ဘျီယလဲၤဝံၣ်ဂဲၤဆၢထၢၣ် တဲကၠီပှဲၤကီၢ်ပၤ မ့ၢ်တနာ်က့ၤကၢ်လၢကၢ်န့ၣ် ယတဲဒၣ်ဘၣ်ကမၣ်န့ၣ် ဘျီယလဲၤ ယဝံၣ်ဆၢထၢၣ်ဘျီယတဲဒီး ပှၤတဂၤလီၤ သုလဲၤမၤနၢၤအဂၤပှဲၤနၢၤ ပှၤသံသု ယတဲန့ၣ် သုတကြၢးမၤကၢ်ဘၣ်မး ယတဲန့ၣ်. အန့ၣ်ဘျီဒီး ကၠီပှဲၤကီၢ်ပၤန့ၣ် အဂုာ်ဃ့ကါတပၤမး န့ၣ်ဘျီဒီး ယက့ၤမူထီၣ်က့ၤ ဘျီဒီး အမါဟဲလီၤ, အဝဲနီၢ်ပှဲၤကီၢ်မိၢ်န့ၣ်ဟဲလီၤ, ကၠီပှဲၤကီၢ်ပၤဒီး ယတဲအီၤ က့ၤက့ၤဟးလၢပှၤဖိသၣ်သိးလၢတဂ့ၤ တဲအီၤ ကဲကီၢ်နကသံ ယတဲန့ၣ်, ယက့ၤဆှၢအီၤတုၤလၢအဒၢးန့ၣ်ဘျီဒီး ယဆိကမိၣ်ဆှၢတၢ်ဒၢးဒီး ကဝံၤလီၤန့ၣ်, ဘျီဒီး နီၢ်ပှဲၤကီၢ်မိၢ်တဲယၤ ဒ့ခွါတဲမံဒီးနကၠီဖဲလီၤ နတမံဘၣ်ဒီး တပ့ၢ်ယၤတၢ်ကိးကိးလီၤအ့အ့ဒီး ယအိၣ်ကီးလၢကပၤဘျီဒီး အဝဲခိးကံၣ်ထီၣ်န့ၢ်ဝဲန့ၣ်, န့ၣ်ဘျီတဲဒၣ်ဒီး အိၣ်စၢၤသးမး တဲဘျီ ယအိၣ်စၢၤအီၤန့ၣ်, န့ၣ်ဘျီလၢခံ ယတဲအီၤကၠီကီၢ်ပှၤ ယတဲအီၤ ကၠီပှဲၤကီၢ်ပၤဧၢ တၢ်အီၣ်န့ၣ်အီၣ်ယၤအီၣ်တုၤလၢဂုာ်ဃ့ကါဒီး ကစၢ်ဒ်နံၤဂ့ၤမၤတဘၣ်လၢၤဘၣ်. အခဲန့ၣ် ယတဲခံဘျီတဘျီဖဲန့ၣ် ဝံၤဘျီဒီး ယမ့ၢ်က့ၤဆိကမိၣ်ထံန့ၣ် ဝဲပကဲပှၤကညီယါနၤယနီၤ ပတဘၣ်မူဘၣ်ဒါ ပတအိၣ်ဒီးပစိကမီၤဘၣ်ကန့ၣ် ပှၤတပီပာ်ကဲပှၤဒိၣ်ဒိၣ်ဘၣ်. အဝဲန့ၣ်ခံဘျီတဘျီ, သၢဘျီတဘျီဒီး အဝဲဘၣ်ဃးလၢ ဝဲဒၣ် ယနီၢ် အဝဲဒၣ်ယနီၢ် ကၠီအဲၣ်ဂ့ၤပၢ်ပၢ်နီၢ်ဂ့ၤဖိမုၣ်, အဖိမုၣ်လၢနီၢ်ခုၣ်က့ၤန့ၣ် ပှၤကသ့ၣ်ညါကိးဝဲဒၣ် ကၠီအဲၣ်ဂ့ၤပၢ်နီၢ်ဂ့ၤဖိမုၣ်န့ၣ် ပှၤမဲရမိၢ်အိၣ်ဝဲကဝီၤနွံအ့န့ၣ် အဖိန့ၣ်လီၤမၢ်, ယဲယအိၣ်လၢမိၢ်အ့ကျိာ်လၢအတၢ်သူခံအကစၢၢ်န့ၣ်, အဖိလီၤမၢ်ဒီး အဝဲဒၣ်တၢ်တသ့တဘၣ်ဒီး ဘျီ အဖိလီၤမၢ်လၢဟးဃုတဘျုးသီလံ, ပှၤဃုတဘျုးဃီပှၤတထံၣ်ဘၣ်. လၢပှၤတဲလဲၤအိၣ်လၢဖါတံၢ်ဟံၣ် ဖါတံၢ်အီၤဒီး ကၠီအဲၣ်ဂ့ၤပၢ်ဒီးဒီတခွါတယာ်ဘၣ်, ဝဲဒီတခွါတယာ်ခံတခွါ, အမိၢ်ဒီးယမိၢ်ဒီတခွါတခွါ, ဖံဒီပုၢ်ဝဲၢ်မး. အန့ၣ်ဘျီ ပှၤအဲၣ်မၢလီၤယၤ ကၠီအဲၣ်ဂ့ၤပၢ်န့ၣ်မၢလီၤယၤ တဲဝဲဟဲက့ၤလီၤ ဃုစၢၤကီးသး ကနၣ်စၢၤကီးသးတၢ်ဂ့ၢ်တၢ်ကျိၤတခါအံၤ တမ့ၢ်သးပိၢ်သဲတဲသ့ဘၣ် တဲဒၣ်ကၠီအဲၣ်ဂ့ၤပၢ်န့ၣ်, ကၠီအဲၣ်ဂ့ၤပၢ်န့ၣ် အမံၤလၢဖါသးမး, အလဲၤအိၣ်လၢအီစထြ့လယါခဲခဲအဝဲဒၣ်, န့ၣ်ဘျီဒီး အန့ၣ်ဘျီ ယဟဲက့ၤလီၤဝဲန့ၣ်, ယဟဲက့ၤလီၤဒီး ယဟးကနၣ်ဒီးဟးထွဲဒီး ယကနၣ်ဒီးတၢ်ဂ့ၢ်တၢ်ကျိၤ ယတဲတဲတဲတီဘျီဒီး ယဟးဟး, န့ၣ်ဘျီတၢ်တခီန့ၣ် ယလဲၤလီၤ, ဒီးပှဲၤမ့ၢ်နနာ်ဝဲ အဲၣ်ဘၣ်ယၤကမၤ ပာ်ယၤလၢမူတကိး တဲဘၣ်ပျးလီၤ အဝဲနသ့ၣ်ညါနၢ်ဟူဝဲမး နၢ်ဟူဝဲတၢ်ကတိၤ ဘျီတဲယၤ ပှဲၤမုၢ်တဲနဟးယၤန့ၣ် ခဲကီဘံၣ်ဘၢကဖီၣ်နၤတဲဝဲဒၣ် လၢနဟးစိၤစါတၢ်ဂ့ၢ်တၢ်ကျိၤယၤန့ၣ် ဒီးတၢ်ဃးကလဲၣ်ဒီး တၢ်မ့ၢ်တၢ်တီမး ပဒုးအိၣ်ထီၣ်ပတဘူၣ်ဘၣ်. ခီပညီနီၢ်ခုဂ့ၤန့ၣ် လီၤမၢ်ခီလီၤလီၤမး ပှၤဃုတဘၣ်လၢၤဘၣ် အဝဲလီၤခီမၢ်ခီလီၤ တုၤမုၢ်မဆါန့ၣ် ပှၤထံၣ်လၢၤဘၣ်. ဒီးယဲလၢယဟးစိၤစါကတၢ်ဂ့ၢ်အဃိန့ၣ် အဝဲ ဘံၣ်ဘၢ ပှၤကညီဘံၣ်ဘၢဟီန့ၣ် အဝဲတဲဝဲလၢ တဲဘၣ်လၢပှဲၤမုၢ်ဟဲနၢ်ဟူဧါ ပှဲၤမုၢ်ဟဲဃီဒီး အဝဲနၢ်ဟူဝဲဒီး အဝဲတဲပျးယၤမး အဝဲဒ်သိး အိၣ်တဝီဃီဒီးယၤ မ့ၢ်ဒွးလၢဒီဘူးဒီတံၢ် ဒီပုၢ်ဒီဝဲၢ် ဒီမုၣ်ဒီတခွါခဲလၢာ်လီၤ. ဘျီတဲဘၣ်တဲ ပှဲၤမုၢ်တဲနဟးဟးယၤန့ၣ် ဘံၣ်ဘၢကဖီၣ်နၤတဲဒၣ် နဟးကနၣ်တၢ်ဂ့ၢ်တၢ်ကျိၤယၤန့ၣ် နလီၤကနၣ်တဟါတလိၤညါဘၣ် တဟါဒီးအဝဲကဲဝဲဒၣ် တၢ်ခါတၢ်မ့ၢ်တၢ်တီန့ၣ် ပှၤဒုးအိၣ်ထီၣ်တသ့ဘၣ်. ဘၣ်မနုၤလဲၣ် ပှၤကညီန့ၣ် အဝဲတဃုန့ၢ်ထံၣ်န့ၢ်တၢ်မ့ၢ်တၢ်တီလီၤတံၢ်လီၤဆဲးအဃိန့ၣ်လီၤ. ယဲဖဲန့ၣ်ဘျီဒီး ယကနၣ်တဟါယဆှီသးဘျီဒီး ယက့ၤတဲကၠီအဲၣ်ဝဲတဲအီၤ မၤတဘၣ်ဘၣ် တၢ်အဲၣ်တၢ်ကွဲလၢအိၣ်လၢစီၤယိၤစူၤလီၤ ကွၢ်လၢတၢ်ကမၤသးလီၤ. တၢ်ကမၣ်ဒီး အဝဲဒၣ်လီၤတံၢ်လံ ပှၤမၤသံန့ၣ် လီၤတံၢ်လံဘၣ် ယလီၢ်ခုဂ့ၤန့ၣ် နပဃုတဘၣ်ဘၣ်တုၤမုၢ်မဆါန့ၣ် ပှၤတသ့ၣ်ညါကၠီကျီလၢၤဘၣ်နီၤ. ခီပညီန့ၣ် ဝဲပတခးတယၤဘၣ်လၢ မတၤမၤသံမၤသံ ပသ့ၣ်ညါလီၤတံၢ်လံဘၣ်ဆၣ်န့ၣ် ပကဖီၣ်ထိၣ် ပကဃုထီၣ်တၢ်မ့ၢ်တၢ်တီန့ၣ် ပှၤဃုန့ၢ်စၢၤပှၤဘၣ်မဲာ်ညါန့ၣ် လၢပှၤကဖီၣ်တၢ်ဟီပှၤဟီ အဝဲန့ၣ် အဝဲကွၢ်စးကၠီပကဲပှၤကညီန့ၣ် ပမၤတၢ်မ့ၢ်တၢ်တီတသ့ဘၣ်ခီဖျိလၢ ပခိၣ်ပနၢ်တနီၤကျါတကွၢ်မဲာ်တၢ် ဘျီတလူၤတၢ်မ့ၢ်တၢ်တီလၢၤဘၣ် န့ၣ်ဖျါမး အဝဲယအဲၣ်ဒိးတဲကန့ၣ် ဘျီသၢဘျီဘျီ လွံၢ်ဘျီဘျီဒီး လၢညါလၢ အနီၢ်န့ၣ် တၢဘျီကးဘၣ် လၢဒ်လၢယအိၣ်လၢဃဲဖးတၢ်အကါ ကၠီဃဲဖးဖးန့ၣ် အဝဲခီဖျိလၢ ပှၤပဲာ်ဝံပဲာ်နါအီၤ ပှၤပဲာ်အၢပဲာ်သီ ပှၤတဲလၢဝံနါ န့ၣ်ဘျီလၢခံဘျီန့ၣ် ပၢတလၢပှၤကဟဲကျီသံအီၤ ပတီတုၤလၢညါ ကၠီဃဲဖးဖးန့ၣ် န့ၣ်ဘျီဒီး ယတဲဝဲဖဲန့ၣ်န့ၣ် ယၤတဂၤသီသ့ၣ်တဖၣ်တဂၤ ယတဲယနီၣ်ဘၣ်ဒံးမး ယတဲအီၤပှၤကညီတဂၤန့ၣ် ကကျီသံအီၤ မ့ၢ်တသ့ၣ်ညါ မိၢ်ပှၢ်လီၤတံၢ်မူမူနီၢ်နီၢ် နအိၣ်လဲၤကျီသံပှၤညါကလီၤ ဖဲန့ၣ်ဒီးပတုာ်သးဘှီဝံသးဖဲန့ၣ် ခီညါန့ၣ် တၢ်တမ့ၢ်တၢ်တီဘၣ်န့ၣ် ယၤန့ၣ် ယဂဲၤဆၢထၢၣ်ဘျီဒီး ယတဲတဘျီဃီဒၣ်ရဲၣ်ဒၣ်ရဲၣ်လီၤ. ဒီးယတူၢ်တသ့ဘၣ် ဘၣ်ကမၣ်န့ၣ် ယတချုးလၢယတဲခါ ယခး ယဒွးလၢ တၢ်တခါသုတကဲထီၣ်တၢ်အၢတၢ်သီတဂ့ၤန့ၣ် ယဖျ့ဆိ ဒီးယမၤဆိ ယဒြီဆိယသးန့ၣ် ယတပျံၤဘၣ်မး တၢ်ခါန့ၣ် တၢ်မ့ၢ်တၢ်တီလ့ၤတက့ၢ် ယတပျံၤဘၣ်. ဘျီဒီးယဟဲကဒီးလၢကီၢ်နီၣ်ဝ့ ယတဲတီလၢကစၢ်ယွၤမ့ၢ်လီၤ တကးလံကီၢ်နီၣ်က့ဘၣ်. မ့ၢ်ကၠီပှ့ၤကီၢ်ဘၣ်န့ၣ် လဲၤကးလၢအကစၢ်န့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်န့ၣ် အဂ့ၢ်ဃံကါတကပၤန့ၣ် ပှၤယီၢ်တၢ်န့ၣ် အန့ၣ်ပှၤလီၤ လဲၤယလဲၤဖးက့ၤတၢ်ဘၢၣ်စၢၤန့ၣ် ယၤလီၤ ယဘၣ်လဲၤန့ၣ်ဘျီ ယဟဲတုၤကီၢ်နီၣ်ဝ့ဒီး ယအိၣ်န့ၣ်တနံၣ် ဖဲယတဲနီၣ်ဝ့ဘၣ်ကီထိးထးထိးထးယါန့ၣ် တၢ်တနံၣ်န့ၣ်ဘျီ ယလဲၤလၢစဲဘူးဒီး တၢ်တဟါန့ၣ် ယလဲၤပှ့ၤတၢ် ကီၤလၤသူ ကီၤလၤသူခံဂၤ အဝဲဒၣ်ဟဲသီ အဝဲဒၣ်ဟီဒီးပှၤလီၢ်လံၤဖိမး ဆါထီၣ်စဲဘူးယါန့ၣ် ဆါထီၣ်တၢ်အီၣ်ကျါန့ၣ် ယလဲၤယၤတဂၤဒီး ပှၤနီၢ်ဘၢၣ်စၢၤလၢကီၤလၤဝါမး ပှၤနီၣ်ဝ့ဖိ ပှၤနီၣ်ဝ့ဂၤဒီးအဝဲခဲဒံးယၤကနၤမး ပှၤနီၢ်ဘၢၣ်စၢၤန့ၣ်ဟီဒီး အမံၤလၢ Stan နီၤ န့ၣ်ဘျီ ဃ့ဒီးပှၤခံဂၤပ့ပၢလီၤသး ငီငါငီငါ ကအီၣ်လိာ်သးကထိလီၤလၢစဲဘူးဃီဒီး ဘျီယၤဒီး ယကီၤလၤဝါခံဂၤ ယလဲၤဃီဒၣ်ရဲၣ်ဘျီဃီ ယတဲ ဟ့ၣ် မၤယါန့ၣ် မၤယါန့ၣ် ပတဲယါန့ၣ် ဘျီပတဲအီၤဒီး အဝဲသ့ၣ်ခံဂၤလီၤ ဆိပဆိပတိက့ၤ ဘျီယသူကွၢ် ကလဲၣ်သုတၢ်န့ၣ် အဝဲဟီဒီးတၢ် ဝဲကီၤလၤသူဟဲသီတဂၤဟီဒီး ဝဲတဲဘၣ်လၢကီၤလၤဝါကျိာ် တၢ်နီၣ်ဝ့ကျိာ်တနၢ်ပၢၢ်တဘၣ် အဝဲဟီဒီးဟဲယံာ်လံဘျီဒီး ကဲတဲဝဲနီၣ်ဝ့ကျိာ်ဘၣ် တၢ်ဆါလၢစဲဘူးလံ ယတဲအီၤတၢ်ကါန့ၣ် တကြၢးလၢသုမၤကဲနီၤမး ခီပညီန့ၣ် ကဒဲကဒဲဒီးတဲလိာ်သးလၢဘၣ်မ့ၢ်တီဒီး ကျဲၤဃူကျဲၤဘၣ်က့ၤမး တခိၣ်န့ၣ် အမ့ၢ်ကမၣ်ဖဲလဲၣ်ဘၣ် ဘၣ်လဲၣ်ပာ်ဒီး အဒိ အမ့ၢ်ဘၣ်ဟ့ၣ်နၤတဲဟ့ၣ်လီၤက့ၤအီၤ န့ၣ်ဂၤမ့ၢ်ဘၣ်ဟ့ၣ်န့ၣ်ဟ့ၣ်ကဒါက့ၤ ခီပညီဝဲ ပမၤယါန့ၣ် ပတဲယါန့ၣ်ဘျီဒီး အဝဲသ့ၣ်ခံဂၤဆိ ယသ့ၣ်ညါလၢ တၢ်တခါလၢအမ့ၢ်တဘၣ်ဘၣ်န့ၣ် ယၤန့ၣ် ယနုာ်လီၤဘျီဃီလီၤ. ခံခီဘၢၣ်စၢၤန့ၣ် ယနုာ်လီၤဘျီဃီဒီး ဒ်သိးတၢ်ကဃူကဖိး တၢ်သုတကဲထီၣ်တၢ်ဖးဒိၣ်ဖးမုၢ်န့ၣ် ယနုာ်လီၤဃီဒီး ယဘှးစဲ အဝဲန့ၣ် ခီဖျိကစၢ်ယွၤအိၣ်ဒီးယၤအဃိန့ၣ် ယထံၣ်ယဘှးစဲတတီတတီန့ၣ် န့ၢ်ကိးပတီၢ်ဒဲး ဒီးပမ့ၢ်ကွၢ်န့ၣ် ဒ်သိးနီၢ်ခုဂ့ၤတၢ်လီၤမၢ်န့ၣ် တၢ်မ့ၢ်တၢ်တီတဖျါတသ့ တဖျါနီတတီၤ ခီဖျိလၢ ပတတဲလၢၤဘၣ်နီၤ ပမ့ၢ်တဲဒီး တမ့ၢ်တၢ်ဂ့ၤဘၣ် ပတအဲၣ်ဒိးတဲလၢၤဘၣ် အနီၢ်ကြၢးဖျါထီၣ်မး နဖျါတန့ၢ် နမၤသိးကီၢ်နီၣ်ဝ့ အမ့ၢ်မၤကွၢ်မ့ၢ်သိးကီၢ်နီၣ်ဝ့ဂ့ၤ ဘၣ်သ့ၣ်လၢပယီၤကျါလၢ ဒ်သိးမဟါမဆါ ဒ်သိးလၢ ပမ့ၢ်ကွၢ်ဒ်သိးဒီး ပယီၤမုၣ်အတၢ်ဂ့ၢ်ဝဲန့ၣ် တထံၣ်ဃီန့ၣ် ပှၤဖီထိၣ်ဒၣ်ရဲၣ်လီၤ. န့ၣ် ပှၤလၢဘၣ်မူဘၣ်ဒါထံၣ်ဃီလူၤကိးဘျီဃီလီၤ. ပဝဲပှၤကညီဒီးတမ့ၢ်ဒ်န့ၣ်ဘၣ်. ပှၤလၢ ဘၣ်တၢ်ဆီၣ်နံၤအီၤတဂၤန့ၣ် အဝဲဒၣ်ဆီၣ်နံၤလီၤကထၢတၢ်ဝဲခီ တမ့ၢ်လၢကကၠီထီၣ်ဖီထီၣ်လၢၤဘၣ်. ပှၤလၢဘၣ်တၢ်ဆီၣ်နံၤအီၤတဂၤန့ၣ် အဝဲပူလီၤတၢ်တၢ်ကမၣ်လၢပှၤတဂၤန့ၣ်အခိၣ်ဃီ အနီၢ် ပဝဲဒၣ်ပှၤကညီန့ၣ် တၢ်အိၣ်မူယါန့ၣ် အတကြၢးဘၣ်မး ယအဲၣ်ဒိးတဲ, ကဃုထၢက့ၤတၢ်မ့ၢ်တၢ်တီ, ဃိထံက့ၤတၢ်မ့ၢ်တၢ်တီလီၤတံၢ်လီၤဆဲး တၢ်တခါလၢပှၤမ့ၢ်တဲလီၤ ဘၣ်သ့ၣ်ညါတၢ်ဝဲန့ၣ်န့ၣ် ကဘၣ်မ့ၢ်လီၤ, မ့တမ့ၢ်ဘၣ်န့ၣ် ပှၤတတဲဘၣ်န့ၣ် ဘၣ်က့ၤသ့ၣ်ညါ ဘၣ်က့ၤသိသးလီၤတံၢ်လီၤဆဲး, ယအဲၣ်ဒိးတဲ, ယဲ တၢ်မ့ၢ်တၢ်တီဒီးတၢ်တမ့ၢ်တၢ်တီန့ၣ် ယကအိၣ်ဖဲလဲၣ်ပှၤလဲၣ်, ယကအိၣ်လၢတၢ်မ့ၢ်တၢ်တီတပၤလီၤ. တၢ်တမ့ၢ်တၢ်တီဘၣ်န့ၣ် ယဆၢထၢၣ်လ့က့ၤတဘူၣ်ဘၣ်, ဘၣ်မနုၤလဲၣ် အကျဲတကတၢၢ်ဘၣ်, အကျဲတထီဘၣ်, အကလဲၤတကုာ်ဖိဒီးအကလီၤမၢ်လီၤ. တၢ်လၢတၢ်မ့ၢ်တၢ်တီန့ၣ် ထီဘိတစိၤသး တလီၤဆံးဝံၤယိာ်ဒဲး, အဝဲန့ၣ် တၢ်မ့ၢ်တၢ်တီန့ၣ် ကလဲၤတကုာ်တကျီလဲၤဘၣ်, တၢ်မ့ၢ်တၢ်တီကလဲၤဝဲထီဘိစမုာ်, ကလဲၤဝဲဒၣ်ရဲၣ်ရဲၣ် ထီဘိလီၤ. မ့ၢ်တၢ်တမ့ၢ်တၢ်တီန့ၣ် လဲၤတကုာ်တကျီန့ၣ် မ့ၢ်ဆံၣ်ဆၣ်ဖးဒ့ဧါ မ့ၢ်ဘှံးဘၣ်အီထီ အဝဲန့ၣ် လီၤတံၢ်ဘၣ်က့ၤလၢ တိၢ်နီၣ်. အဃိန့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်လၢဘၣ်ဃးလၢ တၢ်ကဲထီၣ်တၢ်ခါတခါတခါတခါန့ၣ် ခီဖျိလၢ ပတဃုထၢတၢ်မ့ၢ်တၢ်တီဘၣ်န့ၣ် တၢ်မ့ၢ်တၢ်တီဖျါအိၣ်ဖျါထီၣ်တသ့ဘၣ်. ဒီးယတဲပယီၤမုၣ်တၢ်ဂ့ၢ်ဒီးက့ၤလဲၤလၢ အဝဲဒၣ်ပဝဲဒၣ်ပှၤကညီဖိသ့ၣ်တဖၣ် ပတၢ်ပာ်သူၣ်ပာ်သး ပကတၢ် ခီပညီ ပဘၣ်ဆီတလဲက့ၤတၢ်ဆိကမိၣ် ပဘၣ်အဲၣ်ပှၤလၢပဃၢၤ ပဘၣ်အိၣ်ဒီးတၢ်ဒိသူၣ်ဒိသး တၢ်မၤလီၤဘီ 10 တၢ်သးတၢ်သးခွံဖျၢၣ်, သးတၢ်သးခွံဖျၢၣ်န့ၣ် မ့ၢ်တအိၣ်ကနၣ်က့ၤခွံဖျၢၣ်ပှဲၤ မ့ၢ်အိၣ်ဖဲသၢဖျၢၣ်န့ၣ်ဘၣ်လီၤ. မ့ၢ်ဘၣ်တဲန့ၣ် အိၣ်ဖဲထဲသၢဖျၢၣ်န့ၣ်လၢပှဲၤလံ. အအံၤဒ်မ့ၢ်ဝဲလဲၣ်, လၢတၢ်ဘူၣ်တၢ်ဘါပှၤတနီၤကဲ ပမ့ၢ်တဲတမ့ၢ်တဲလၢခဲလၢာ်ဘၣ်, အဝဲလၢသုးက့ယဲၢ်ပၤန့ၣ် အဝဲဘၣ်ဃး သရၣ်ဒိၣ်သရၣ်ဒိၣ်သရၣ်ဒိၣ်တနီၤန့ၣ် ခဲအံၤန့ၣ် ဟးမၤလီၤပြံပြါတၢ် ဟးမၤလီၤမုၢ်လီၤဖးတၢ် ခီဖျိတၢ်ဒိသူၣ်ဒိသးတအိၣ် တၢ်အဲၣ်ပှၤလၢအဃၢၤတအိၣ်ဘၣ်အဃိန့ၣ် အဝဲတၢ်မၤယါန့ၣ် မၤဝဲ မၤဝဲသးလီၤ ဘျီ ထီၣ်လံာ်စီဆှံကၠိ ဘါယွၤ ကိးမုၢ်ဆ့ၣ်ပှ့ၤဘၣ်ကစၢ်ယွၤမံၤ ဘၣ်ဆၣ်န့ၣ် အမၤတၢ်တဘၣ်ကစၢ်ယွၤသးနီတခါဘၣ်. အဃိန့ၣ် ယအဲၣ်ဒိးတဲတၢ်မ့ၢ်တတီလီၤဝဲန့ၣ် တမ့ၢ်တၢ်လံၣ်တၢ်လီနီတကဲဘၣ်. ပှၤလၢအမၤကမၣ်သးစီဆှံန့ၣ် တၢ်ဒဲးဘးတပျၢ်ဘၣ် လီၤတူၢ်လီၤယိာ်တၢ်ဒဲးဘးတပျၢ်ဘၣ်. သးစီဆှံတမ့ၢ်ထဲလၢနမၤသံဘၣ် သးစီဆှံလၢ ဒ်သိး သးစီဆှံလၢဒ်သိးလၢ တၢ်အိၣ်ဖှိၣ်သရၣ်အိၣ်လံ နလဲၤထုးလၢ နလဲၤမၤ နမၤလီၤဖးဝဲအါခ့ပှၤဘျီန့ၣ် အဝဲပှၤတကနၣ်ဃုာ်နၤဘၣ် ပှၤတကနၣ်နကလုၢ်ဘၣ်ဘျီန့ၣ် ဒ်သိးနပဲာ်ထီၣ်အီၤ ဒ်သိးနပာ်ပတ့ဝဲဒီး နဒုးထီၣ်တၢ်အိၣ်ဖှိၣ်သရၣ် အဝဲန့ၣ်နမၤကမၣ်သးစီဆှံ. သးစီဆှံလၢပှၤမၤကမၣ်န့ၣ် ဒ်န့ၣ်တကလုာ်န့ၣ် တၢ်ဒဲးဘးလီၤတူၢ်လီၤယိာ်န့ၣ် အဝဲပျၢ်ဝဲတသ့ဘၣ်. ကစၢ်ယွၤပျၢ်တသ့ဘၣ်. အန့ၣ်သ့ၣ်ညါလီၤတံၢ်လီၤဆဲး. လံာ်စီဆှံ မးသဲမးကိးတုၤလၢ 1 မိၤၡ့ 2 မိၤၡ့ တုၤလၢကတၢၢ် မးသဲမးကိးတုၤလၢကတၢၢ်န့ၣ် က့ၤဖးလၢသီတဝီ သရၣ်ဒိၣ်ဖးညါန့ၣ် ယအဲၣ်ဒိးတဲန့ၣ် ဖဲန့ၣ်မးနကသုထံၣ်က့ၤ ယမၤတၢ်ဘၣ်ကမၣ်န့ၣ် အဝဲန့ၣ်သ့ၣ်ညါဖဲန့ၣ်လီၤ. အဝဲန့ၣ် တဲတၢ်မ့ၢ်တၢ်တီ တဲလံၣ်တဲလီနီတစဲးဘၣ်. ယတၢ်အိၣ်မူပူၤန့ၣ် ယအိၣ်နံၣ် 63 နံၣ် 64 နံၣ်လၢာ်လီၤလံ. လၢယဆိးက့နးနးဒီတနံၣ်န့ၣ်မး ဒီတနံၣ်န့ၣ်မး ယဖးလံာ်စီဆှံဝးတဝီလီၤ. ဖဲယဆိးက့နးနးလီၤ. ယဆိးက့မ့ၢ်တနးမး ယဖးလံာ်စီဆှံတဝးနီတဝီဘၣ်. ယတဲတၢ်မ့ၢ်တၢ်တီဝဲန့ၣ် ဖဲယအိၣ်တူၢ်လိာ်ဒ့ ဖဲယအိၣ်ဖဲ ဃဲပာ်ထၣ်ပကိးလၢထံဒ့မုၢ်ထၣ်န့ၣ် အဝဲန့ၣ် ဖဲန့ၣ်ယဖးလံာ်စီဆှံဝးလီၤတၢ်လီၢ်ဖဲန့ၣ်န့ၣ် ဖဲယစံၣ်ပျီပူၤန့ၣ် ယဆိးက့ဒီတနံၣ် ယအိၣ်လၢဒဲပူၤ ယအိၣ်လၢဟံၣ်ပူၤ အဝဲ အန့ၣ် ယဖးလံာ်စီဆှံကနၤ ယဖးနီၢ်ဆါလၢမံနီၤလီၤ. အနီၢ်တဖးလၢဆၢထၢၣ်ဘၣ် ဆ့ၣ်နီၤနီၢ်ဆါဘၣ်. ပှၤလဲၤမၤတပ့ၢ်ဒီး ကသါမၤတန့ၢ် ကသါတပှဲၤ ကသါဘ့ၣ်မးယၤန့ၣ် တၢ်သးဘ့ၣ်အီၣ်ယၤ နာ်က့တၢ်ဂ့ၤတၢ်အၢန့ၣ် တၢ်လၢယၤန့ၣ် တၢ်မၤလီၤဘီ 10 န့ၣ် ယမၤကမၣ်တခါလီၤ. ယမၤကမၣ်တခါလၢအဲၣ်ဘၢဖိတဂ့ၤ အဲၣ်ဘၢမါတဂ့ၤန့ၣ် ခီဖျိယၤယမၤကမၣ်ဝဲဒၣ် အဲၣ်ဘၢဖိအဲၣ်ဘၢမါအဃိန့ၣ် ယၤန့ၣ် အဲၣ်ဘၢဖိအဲၣ်ဘၢမါအဃိန့ၣ် ယၤန့ၣ် ယမၤကမၣ် လံာ်စီဆှံ တၢ်မၤလီၤဘီ 10 ယမၤကမၣ်ထဲတဘီ ယတဲတၢ်မ့ၢ်တၢ်တီလီၤ. ကးလံကီန့ၣ်ကဲဘၣ် ပကဲတၢ်အိၣ်ဖှိၣ်သရၣ်မ့ၢ် ပကဲသရၣ်ဒိၣ်မ့ၢ်န့ၣ် ပဖိပလံၤန့ၣ် ပဘၣ်အဲၣ်အီၤကိးဂၤဒဲးဘျီဒီး တၢ်လၢအကြၢးမၤပတကြၢးမၤဒီး ပဘၣ်ဆိကမိၣ်ပဲာ်ထံနီၤဖးခဲလၢာ်ခဲဆ့ ပဘၣ်သ့ၣ်ညါလီၤပသးလၢ ပမ့ၢ်ပှၤကညီ ပမ့ၢ်ပှၤကညီကဒဲဒဲလီၤ. တၢ်မုၢ်လီၤမုၢ်လၢ်ဖးပတလီၤကီဘၣ်. ပဘၣ်သ့ၣ်ညါလိၤလိၤ အအံၤန့ၣ် တၢထီၣ်တၢလီၤဒီဒူၣ်ဒီထၢ လၢသုးက့ယဲၢ်ပူၤလၢအပူၤကွံာ်ဂ့ၤခဲအံၤန့ၣ် အိၣ်ဒံးတကတၢၢ်ဒံးဘၣ်. အဲၣ်မုၢ်ပီၤတၢ်ဟူးတၢ်ဂဲၤ အဲၣ်မုၢ်ပီၤအဖှဲးသ့ၣ်ဧါ တၢ်ဟူးတၢ်ဂဲၤတကတၢၢ်ဘၣ်. ခီဖျိတကတၢၢ်ဘၣ်န့ၣ် တၢ်မ့ၢ်တၢ်တီဘၣ်ဒုးအိၣ်ထီၣ်တဘူၣ်ဘၣ်. ပှၤမ့ၢ်ဒုးအိၣ်ထီၣ်တၢ်မ့ၢ်တၢ်တီန့ၣ် တၢ်ဘူၣ်တၢ်ဘါန့ၣ် လ့ၣ်ဝါန့ၣ် ကဘၣ်အိၣ်တဖုလၢကအိၣ်ခံဖုန့ၣ်တသ့ဘၣ်မး ယအဲၣ်ဒိးတဲ. မ့ၢ်အိၣ်ခံဖုန့ၣ် အလီၤဖးန့ၣ် တၢ်ဘၣ်ဂ့ၢ်ဂီၢ် တၢ်သဘံၣ်ဘုၣ်န့ၣ် အိၣ်ဒၣ်တၢ်လီၢ်န့ၣ် ဘၣ်သ့ၣ်ညါ ပကဲပှၤကညီ ပကဲခိၣ်ကဲနၢ်မ့ၢ်ဂ့ၤ ပကဲသရၣ်ဒိၣ်သမါထီမ့ၢ်ဂ့ၤ ပကဘၣ်သ့ၣ်ညါတၢ်ဂ့ၢ်ဝဲန့ၣ် ပကဘၣ်အဲၣ်ပှၤလၢပဃၢၤ ပကဘၣ်ဒိသူၣ်ဒိသး တၢ်ဒိသူၣ်ဒိသး တၢ်သူၣ်ကညီၤသးကညီၤကဘၣ်အိၣ်လၢပပူၤ မၤတၢ်အသးတဆးဘၣ်မဲာ်ညါ အသူၣ်ကညီၤသးကညီၤတဘၣ် ဟးနီၢ်ကံၣ်လီၤပှၤဒ့ထွံၣ်ဒ့ထိး ပိစါကန့ၣ် ယတဲယၤန့ၣ်ဘၣ်လီၤမး ခီပညီန့ၣ် တၢ်အိၣ်ဖှိၣ်သရၣ်အိၣ်ဒၣ်ပျဲၢ်ဘီၣ်လီၤတံၢ်လီၤဆဲးလံ နလဲၤသွ့ထိအီၤ နလဲၤတဲ နလဲၤထိအီၤဒီးကျိၣ်ဒီးစ့ လီၤတကးဒံးဘၣ် နသူဒီးတၢ်စုဆူၣ်ခီၣ်တကး နသူလၢ နဆဲးဆီအီၤ အဝဲန့ၣ်ဒ်သိး နမၤကမၣ်ဝဲသးစီဆှံလၢတၢ်ကဒဲးဘးလၢ ကစၢ်ယွၤပျၢ်တသ့လီၤစိၤလီၤထီဝဲန့ၣ် တိၢ်နီၣ် ယဲနာ်က့ ကစၢ်ယွၤတပျၢ်ယတၢ်ဘၣ် ဒီးယအဲၣ်ဘၢဖိဘၣ်အဃိန့ၣ် ကစၢ်ယွၤပျၢ်တသ့ဘၣ်. ယၤန့ၣ် ယမ့ၢ်ပှၤလၢမၤကမၣ်တၢ်ဖိလၢမၤကမၣ်ဘၣ်ဖိမၤ ယအဲၣ်ဘၢဘၣ်ယမၤ တဲတၢ်မ့ၢ်တၢ်တီလီၤ. ယကတဲဖျါနံၤဝဲအံၤန့ၣ် ယၤန့ၣ် ယမါသၢဂၤ, တဂၤန့ၣ် ယန့ၢ်ဖိဃုဂၤနွံဂၤန့ၣ် ယမါဒိၣ်ကတၢၢ်, လၢခံန့ၣ် ယအဲၣ်ဘၢယမါန့ၣ် လၢသုးက့သၢပၤန့ၣ်တဂၤ, ခဲန့ၣ်အိၣ်လၢဒၣ်လၢန့ၣ်ပၤန့ၣ် လၢသဝီသီန့ၣ် ဘူးလၢသ့စ့န့ၣ် ယန့ၢ်ဖိတဂၤ နာ်က့တမ့ၢ်လၢယဖျီသးဘၣ် နာ်က့အိၣ်ဃုာ်ဒီးယၤန့ၣ်လီၤ. ယတမ့ၢ်ပှၤလၢအဂ့ၤဘၣ် ဘၣ်ဆၣ်နာ်က့ ယအဲၣ်ဒိးသုကကဲပှၤဂ့ၤ, ကဲသရၣ်ဒိၣ်မးထီန့ၣ် ကဲအီၤလၢအဂ့ၤကတၢၢ် ယအဲၣ်ဒိးတဲ, ယၤန့ၣ်တၢ်ဒဲးဘးန့ၣ် ယတပူၤဒီးယၤဘၣ်န့ၣ် ကစၢ်သ့ၣ်ညါလီၤသးလီၤ. ယကတူၢ်ဒၣ်ယဲ သုန့ၣ်သုမ်သုတတူၢ်ဒ်သိးယၤတဂ့ၤန့ၣ် ယအဲၣ်ဒိးတဲ ယဖိန့ၣ်အိၣ်ဒံးတဂၤလၢအီစထြ့လယါနၤန့ၣ် တဲတၢ်မ့ၢ်တၢ်တီနီၤ, ပှၤသ့ၣ်ညါလီၤ ယမ့ၢ်တဲယၤန့ၣ် အ့ပှဲၤမုၢ်အဖုဃဲပှၤန့ၣ် ပှၤသ့ၣ်ညါလီၤ ပှၤတဂၤန့ၣ် အမါအါဘၣ် ပှၤယၤန့ၣ် ပှၤကိးယၤဖဲလၢဖးမါအါမး, နာ်က့ယမၤတအိၣ်နီတဂၤခဲ ပှၤကိးလၢဖးအါမါမး, ကိးဒၣ်ဝဲဘၣ်ယၤမုာ်လီၤ ဘၣ်မနုၤယမၤယၤန့ၣ်မ့ၢ်ဒီး ယမါအါတဘ့ၣ် ဘၣ်ယတူၢ်လိာ်သ့, ယတဲအါဘၣ် ယၤ ရှဲလီၤ ယအၢၣ်လီၤယတၢ်ကမၣ်ဒူဒူလီၤ. ယတဲဖျါထီၣ် social media ပူၤ ခီဖျိလၢယၤန့ၣ် တၢ်မၤလီၤဘီ 10 န့ၣ် ယအဲၣ်ဘၢဖိအဲၣ်ဘၢမါ ယမၤကမၣ်ထဲတဘီန့ၣ်လီၤ. အဂၤလၢ ယတဲ တၢ်လၢယၤန့ၣ် တၢ်ကိးသူၣ်ကိးသးအိၣ်ဘၣ်ဃးလၢ တၢ်အ့ၣ်လိာ်ကၠီၤလိာ်တပၤန့ၣ် ယတအ့ၣ်လိာ်ကြီဘၣ်. မ့ၢ်ယဒ်ယဖိဒီးယကစၢ်ဒီးယတဲအါလိာ်သးအိၣ် လၢပှၤတၢ်ဃၢၤန့ၣ် မ့ၢ်ဃ့ထိယၤန့ၣ် အိၣ်တဘျုးဂၤညါ, ယမ့ၢ်ထိန့ၣ်သံဧဲ ဒီးယတထိဘၣ်. ဃ့ထိယၤနမၢဧါ နမၢဧါ တမၢဘၣ်ဧဲ မ့ၢ်မၢဒ် နမ့ၢ်မၢဒ်နထံၣ်ဘၣ်ထီၣ် တမၢဘၣ်. နကိးသးယၤန့ၣ် ယပၢသး ယကဂဲၤထီၣ်ဟဲဘှီအဘှီန့ၣ် ယတမၤနီတဘျီဘၣ်. ပှၤဃ့ထိယၤတဘျုးဂၤ ယတထိဆၢဘၣ် ယမ့ၢ်ထိသံ, ယတဲနၤတတီ ယၤယမ့ၢ်ထိထိလၢသံလီၤ ဘၣ်မနုၤလဲၣ်, တလိၣ်ကွၢ်လီၤမဲာ်ဘၣ် ထိသးလီၤသးဝံၤဘျီန့ၣ် ယတၢ်ပာ်သးဒ်န့ၣ်, တၢ်တဘၣ်ဘၣ်န့ၣ် ယဂဲၤဆၢထၢၣ်လၢ ဒ်သိးဒီးပှၤကသ့ၣ်ညါထီၣ်က့ၤတၢ်ဃူတၢ်ဖိး ကဘၣ်မၤဃူမၤဖိးဝဲ တၢ်ဘူၣ်တၢ်ဘါကျဲကလဲာ် တၢ်ဘူၣ်တၢ်ဘါကျဲ, နီၢ်ခိကျဲကလဲာ်သိးနီၢ်ခိကျဲ. တၢ်လၢယဘၣ်တဲန့ၣ်အိၣ်ဒီဒူၣ် ယတတဲဒံးဘၣ်နီၤ, ခါဆူညါမး, မ့ၢ်တလီၤမၢ် မ့ၢ်တလီၤဘှံး ယကဆဲးတဲဒံး, ယမ့ၢ်ဆဲးတဲဒီးတတဲဘၣ်တကး, ယကမၢပှၤတဲတဘျုးဂၤ ဘၣ်ဃးတၢ်ဂ့ၢ်တခါအံၤ, ခဲအံၤဒ်ယကပတုာ်ဃာ် ယကနၣ်ဘၣ်မ့ၢ် ပခိၣ်ပနၢ်ဝဲကျဲၤဝဲလၢအဂ့ၤကတၢၢ်ဧါ, ကကျဲၤက့ၤဝဲလၢ အနီၢ်ကီၢ်န့ၣ် တၢ်ဘူၣ်တၢ်ဘါန့ၣ် အိၣ်ပာ်စၢၤလၢညါတခါ အိၣ်ပာ်စၢၤလံနီၤ, တၢ်ဘူၣ်တၢ်ဘါန့ၣ် ပှၤမၤဝဲမိၢ်ကၠိပၢ်ကၠိဖံကၠိဖုကၠိ, တၢ်အ့ၣ်လိာ်ကၠီၤလိာ် တၢ်လီၤမုၢ်လီၤဖးအိၣ်နီတဘျီဘၣ်. ခဲတၢ်ဘိၣ်တၢ်ညီ ဃ့ကျိၣ်ဃ့စ့လၢထံချၢကီၢ်ချၢန့ၣ် ဃ့ကျိၣ်ဃ့စ့လၢကီၢ်ပူၤန့ၣ်, ဘျီဟးမၤထီၣ်သး, ဘျီအဲၣ်ဒိး ကၠီၤကဲထီၣ်က့ၤလိလၢသီတခါ တဘၣ်ဘၣ်မး ယတဲတဲ တအိၣ်ဒီးတၢ်ဒိသူၣ်ဒိသး, အိၣ်ဒီးတၢ်သးကညီၤ, အိၣ်ဒီးတၢ်အဲၣ်ပှၤလၢနဃၢၤ, ပတၢ်အဲၣ်ပှၤလၢပဃၢၤမ့ၢ်တအိၣ် ပတၢ်ဒိသူၣ်ဒိသးမ့ၢ်အိၣ် တၢ်သးကညီၤမ့ၢ်တအိၣ်န့ၣ် ပကဲထီၣ်ပှၤကညီတသ့ဘၣ်, တကြၢးလၢပကဲပှၤကညီစ့ၢ်ကီးဘၣ်. တၢ်ဘျုးလၢသုကွၢ်ယၤနီၤ, တၢ်ဘျုးဒိၣ်မးကိးဂၤဒဲးလီၤ. ကိးသုမံၤတဘၣ်လၢခဲလၢာ်ဘၣ်. အဃိန့ၣ် ယအဲၣ်ဒိးတဲဝဲဒၣ် လီၤဆီဒၣ်သရၣ်ဒိၣ် သရၣ်ဒိၣ် သရၣ်ဒိၣ် သရၣ်ဒိၣ်လၢသုးက့ယဲၢ်ပၤန့ၣ်, သ့ၣ်ညါလၢသုသးလၢသုမၤတၢ်နးကမၣ်လံ. သုမၤကမၣ်သးစီဆှံဖးဒိၣ် တၢ်ဒဲးဘးလၢအပျၢ်သုတသ့လၢတက့ၢ်ဝဲန့ၣ်, ကစၢ်ယွၤပျၢ်သုတၢ်ဒဲးဘးတသ့ဘၣ်လၢတက့ၢ်. တမ့ၢ်လၢယတဲကိးထီၣ်သုသးဘၣ်, သုထီၣ်ဘးလံာ်စီဆှံ 3 နံၣ် 4 နံၣ်, သုကိးလီၤသးသုန့ၢ်ဘၣ်ဘှဲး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 , တၢ်န့ၣ်ဘှဲးလၢပယီၤကျိာ်ဃာ် လၢဟီၣ်ခိၣ်ကပ့ၤဃာ်, ကပ့ၤန့ၣ် ပယီၤကိးလၢဘှဲးယမ့ၢ်ဧါ, တၢ်န့ၣ် နန့ၢ်ဘၣ်ဘှဲးကပ့ၤဃာ် ကပ့ၤဘှဲးဃာ် တၢ်မၤကြၢးမၤတကြၢးမၤကြၢးဒွးပဲာ်ထံနီၤဖးအီၤ, သးအဲၣ်သးတၢ်အဲၣ်လၢနပူၤန့ၣ် မ်အိၣ်ဒၣ်တၢ်တက့ၢ်, သးတၢ်ဃူတၢ်ဖိးန့ၣ် မ်လၢနပူၤ. ကဆဲးမၤဝဲဒၣ် ဆဲးမၤဒၣ်ဝဲ ကွၢ်စၢ်ဝဲဘျး, အဲၣ်မုၣ်ဖိအဖှဲန့ၣ် ကွၢ်ကစဲးမၤဝဲဒၣ် ကစဲးမၤဒၣ်ဝဲ, မုၣ်ကီၤလံၢ်ကယီၢ်တံၢ်သုတဘျီ အဝဲန့ၣ် တိၢ်နီၣ်, စဲးမၤအီၤ တၢ်တဘၣ်ဘၣ်န့ၣ် တၢ်ဃူတၢ်ဖိးန့ၣ် မၤဃူမၤဖိးက့ၤ, ခွဲးဆၢထုးထီၣ်လံာ်ဝံၤလၢ ခွဲးဆၢနဲၣ်ရွဲၣ်ထုးထီၣ်လံာ်ကနၤ တဲဝဲလၢလံာ်တူာ်, အဝဲန့ၣ် ပမ့ၢ်တဲလၢ ပကဆိၣ်ဒီးတဂ့ၤဘၣ် ပတဆိၣ်ဘၣ်, အန့ၣ်တကဲဝဲဒၣ်မုၣ်ကီၤလံၢ်အတၢ်တဲ, ခွဲးဆၢလံာ်တူာ်တဲဒၣ် ခွဲးဆၢလံာ်န့ၣ် တမ့ၢ်တၢ်မ့ၢ်တၢ်တီဘၣ် ခွဲးဆၢလံာ်ဒီး တၢ်န့ၣ် ပမၤတၢ်လၢသူၣ်ဂ့ၤသးကျိၤ ပမၤတၢ်လၢဘၣ်ကစၢ်ယွၤသး, ပှၤအိၣ်ဒီးတၢ်ဆၢတဲာ်မိၢ်မိၢ်နီၢ်နီၢ်, ပှၤဆၢတဲာ်လီၤတံၢ်လီၤဆဲးဒီးပှၤကွဲးထုးထီၣ်ဝဲ, နသုတၢ်န့ၣ်တဘၣ်လၢၤဘၣ်, ဟးမၤဝဲဒၣ် ဟးထုးထီၣ်ဝဲပှၤကညီ တမ့ၢ်တဖှဲးဒီး တမ့ၢ်တဖုဒီး ဟးကွဲးလီၤန့ၢ်ဆူၣ်ပှၤမံၤလီၤ တဲလၢပှၤဟဲပိာ်သးခံ ပှၤပိာ်သးခံ လၢခံတဲဒၣ်ပှၤမဲနၢၤ သးမဲအါ သးမဲနၢၤ, တၢ်န့ၣ်ဘၣ်ဒီး မုၣ်ကီၤလံၢ်တၢ်မၤ ဝံဘျၣ်သရၣ်မုၣ်တၢ်မၤ တိၢ်နီၣ် တၢ်ဝဲန့ၣ် ဆိကမိၣ်န့ၣ် သုးမုၢ်သံၣ်ဘိတနီၤတူၢ်လိာ်သုတၢ်န့ၣ်ဧါ, တူၢ်လိာ်တန့ၢ်ဘၣ်. သုမ့ၢ်စဲးမၤန့ၣ်, သုမ့ၢ်စဲးမၤအဲၣ်မုၣ်ပှၤတၢ်မၤဝဲန့ၣ်န့ၣ် မ့ၢ်တနာ်ကဝါ, မုၢ်တနံၤန့ၣ် သုးန့ၣ်ကဲထီၣ်ခံဖုန့ၣ် တိၢ်နီၣ်ဝဲန့ၣ်, မ့ၢ်တတိၢ်နီၣ်ဟဲကိးယၤလၢထွံၣ် သ့ၣ်ညါလံတက့ၢ်လီၤ. သုးမုၢ်သံၣ်ဘိတၢ်ဖီလာ်မ့ၢ်ဂ့ၤ သုးခိၣ်သုးနၢ်မ့ၢ်ဂ့ၤ သုးရ့ၣ်ခိၣ်ပတီၢ်ဒၣ်ဝဲန့ၣ် တတူၢ်လိာ်ဘၣ်န့ၣ် သုတၢ်မၤတခါ, အဲၣ်မုၣ်ပှၤတၢ်မၤဒီး နီၢ်ဖီစံတၢ်မၤဒီး တံတူးတၢ်မၤဝဲန့ၣ် နံၣ်သီၣ်တၢ်မၤဝဲန့ၣ် ပှၤတတူၢ်လိာ်နီတဂၤဘၣ်. ပှၤတူၢ်လိာ်တၢ်တၢ်ဖဲပှၤလၢအတသ့ၣ်ညါဝဲဘၣ် ကစၢ်ယွၤမ့ၢ်တၢ်မ့ၢ်တၢ်တီ ကစၢ်ယွၤမ့ၢ်တၢ်အဲၣ်တၢ်ကွံ ကစၢ်ယွၤမ့ၢ်တၢ်ဃူတၢ်ဖိးကစၢ်န့ၣ် အတသ့ၣ်ညါဘၣ်အဃိလီၤ. အမ့ၢ်သ့ၣ်ညါဝဲန့ၣ် အမၤကန့ၣ်တဘူၣ်ဘၣ်. စဲးမၤတလိၣ်ဘၣ်, မ့ၢ်မိၣ်သးစဲးမၤ စဲးမၤ, မ့ၢ်မိၣ်သးလၢ သဲဖးခံက့န့ၣ် စဲးမၤအီၤ တၢ်မၤဝဲန့ၣ် တမ့ၢ်လၢယဆၢန့ၢ်ဘၣ်နီၤ, အဝဲန့ၣ်တဲတၢ်မ့ၢ်တၢ်တီလီၤ. တူၢ်တန့ၢ်ဘၣ် တၢ်မၤတခါအံၤ တကတၢၢ်နီတဘျီလၢၤ ကြၢးကတၢၢ်လံ. အအံၤမၤဒီး convention ခးဘၣ်စၢ် ဟးဟ့ၣ်လီၤတက့ၢ်လီၤ န့ၢ်ထီၣ်တက့ၢ်လီၤ သူၣ်ခုသးခု ဟးဟ့ၣ်တၢ်ဘူးတၢ်လဲ ကကန့ၣ် ပန့ၢ်ဘၣ်တၢ်ကစီၣ်ထီဘိလီၤနီၤ. ပလီၢ်ကီတၢ်မ့ၢ်တၢ်တီ ပလီၢ်ကီတၢ်အဲၣ်တၢ်ကွံ ပလီၢ်ကီတၢ်ဃူတၢ်ဖိး, တၢ်ဘူၣ်တၢ်ဘါန့ၣ် ကဘၣ်အိၣ်တခါလီၤဒီး လၢဝဲဒၣ်လံာ်ဝါတကပၤန့ၣ်, စန့ၤသ့ပတတဲဘၣ်, ဖှံထံပတတဲဘၣ်, ဘါသီခါတတဲဘၣ်, အဝဲဒၣ် သ့စီပတတဲဘၣ်, ပှၤထီၣ်သ့အီၤပတတဲဘၣ်. တၢ်ဆၢန့ၣ် အဝဲလဲၤလၢအကျိၤအကျဲဒၣ်ဝဲလီၤ. အကစၢ်တၢ်ဒၣ်ကစၢ်န့ၣ် မၤဝဲလၢအဂ့ၤကတၢၢ်လီၤ. ပဝဲဒၣ် လၢမိၢ်ပၢ်ဖံဖုသူၣ်လီၤန့ၢ်ပၢ်ဘၣ်, ပတတဲလၢမုၢ်လၢမုၢ်ဘၣ်, မုၢ်ဒီးမုၢ် မုၢ်တတထါဘၣ်ဒီး ပာ်ကွံာ် ပာ်တ့ကွံာ်, ပာ်တ့ ဆၢထၢၣ်က့ၤလၢတၢ်ဃူတၢ်ဖိးလၢတၢ်ဘူၣ်တၢ်ဘါလၢဒ်အအိၣ်လီၤလံၤပာ်စၢၤလၢပျၢၤပျၢၤလံန့ၣ် မ်ကအိၣ်ဝဲဒၣ်တခါဃီန့ၣ် ယအဲၣ်ဒိးတဲယၤန့ၣ် မုၢ်န့ၣ် နီၢ်ခိမံၤဒီးကလဲၤ နီၢ်ခိမံၤကလဲၤဒၣ်ဝဲ, မုၢ်န့ၣ် နီၢ်ခိသး နီၢ်သးမံၤဒီးကလဲၤ နီၢ်သးဒၣ်ဝဲ, မ့ၢ်တဲယၤန့ၣ် မုၢ်တြီမုၢ်တြီဒီး လၢ လူၤသီကီၢ်ဆၣ်လၢထးခီတပၤ လၢခ့ပူၤနီၣ်အံၤထၣ်ဒီး အိၣ်လၢဆီတံၢ်မ့ၢ်န့ၣ် အိၣ်သ့မ့ၢ်န့ၣ် လၢထံဒီၣ်ထၣ်ပၤ ဒ်သိးလၢလၢဂုၢ် ဒ်သိးလၢမဲာ်ညိးထၣ် မဲာ်ညိးအူသီန့ၣ်ဒီး အိၣ်မးလၢ မီၣ်လမၠဲၣ်ဧါ ဝ့ၢ် မတၤလဲၣ် ပသ့ဧါ တၢ်ခါန့ၣ် အိၣ်မးန့ၣ် အမံၤအိၣ်ခံပၤန့ၣ် တအိၣ်လၢမုၢ်တြီမ့ၢ်န့ၣ် တအိၣ်လၢမုၢ်တြီမ့ၢ်န့ၣ် က့ၤဆိကမိၣ်သၢ ဘၣ်ကမၣ်ပဲာ်ထံနီၤဖးလၢအဂ့ၤကတၢၢ်သၢ ကစၢ်ယွၤတၢ်မၤဒီးမၤဘၣ်ကစၢ်ယွၤတၢ်မၤသၢ, ကစၢ်ယွၤမၤတၢ်မၤ မၤလၢမုၣ်ကီၤလံၢ်တၢ်မၤယၤန့ၣ်ဘၣ်ဝဲလံ. အဝဲဒၣ်နီၢ်ဖါစံအဝၤန့ၣ် တဲဒၣ်လၢ ဟ့ သရၣ်ဒိၣ်ကးလ့ဒီး အဝဲသရၣ်အဲၣ်ဒိၣ်န့ၣ် ထီၣ်လၢမုၢ်တြီ အဝဲလၢဒံၣ်ပူၤန့ၣ် ထီၣ်လၢအဂီၢ်န့ၣ် အိၣ်ဒီဒူၣ်တဲ တၢ်န့ၣ်ကြၢးတဲဧါ, ခိၣ်နၢ်ကြၢးဟံးန့ၢ်ရ့ ပှၤရဲၣ်န့ၣ် မ့ၢ်ဘၣ်တဲန့ၣ် နမ့ၢ်ယပၢ်လီၤ ယပၢ်လၢယဆှၢန့ၢ်ပၠးခိၣ်နၢ်ဒံး တၢ်ဘၣ်လၢအဲၣ်မုၣ်ပှၤလၢ နီၢ်ဖါစံအဝၤတၢ်ကတိၤန့ၣ် အနီၢ်တၢ်န့ၣ် ဖီမး ပှၤရဲၣ်န့ၣ် ဖီဖးဒိၣ်တၢ်ကတိၤရဲၣ်န့ၣ် တကြၢးတဲဝဲအပတီၢ်ထဲန့ၣ် တၢ်န့ၣ်ဆ့ဆီမိၣ် မၤသံပှၤကညီလံ မ့ၢ်ဘၣ်တဲန့ၣ် ဒ်သိးဝဲဒၣ် အဝဲနီၢ်ဖါစံအဝၤတၢ်ကတိၤန့ၣ် သုမ့ၢ်အဲၣ်ဒိးနၢ်ဒူၣ် ယကပာ်လီၤသီတဝီသၢ နတမ့ၢ်လၢအဝဲ သုးက့ခိၣ်ဒီး တမ့ၢ်သုးက့ခိၣ်ခဲတဂၤဘၣ် သုးက့ခိၣ်လၢညါ ဘိၣ်ယီမုၢ်န့ၣ် ဘိၣ်ကၠီမုၢ်န့ၣ် သုးခိၣ်ယီၤကၠီမုၢ်န့ၣ် ယသ့ၣ်ညါအီၤလီၤ. သုးခိၣ်ယီၤကၠီမုၢ်လၢညါ အဝဲသုးခိၣ်ယီၤလီၤမး လၢအဝဲလဲၤလီၤထံဒီးတၢ်အခါန့ၣ် ပှၤမိၢ်ပၢ်ဖံဖုလၢပျၢၤပျၢၤတအ့ၣ်လိာ်သးနီတဘျီဘျီ တဖုၣ်ထံဖုတီၤနီတဘျီ, ပှၤလဲၤလၢပှၤခီၣ်ညါသး ပှၤခီၣ်ဖံးမးတဖၣ် ပှၤလဲၤ ခဲဒိးထီၣ်ကါဒိးထီၣ်မီတစဲးကလဲၤဘျီ, ယကတဲဒီးယကဆိၣ်ဒီးတဂ့ၤဘၣ်တၢ်အံၤ, အလီၤဆိမး, အဲၣ်မုၢ်ပီၤတၢ်မၤန့ၣ် အလီၤဆိမး. ပှၤထူလံၤဖိတၢ်ခွဲးတၢ်ယာ်ဒီး ပှၤထူလံၤတၢ်ဖိ ပဝဲပှၤထူလံၤဖိဧါ, ပဟဲအိၣ်နာ်က့လၢပကဲပှၤဃဲပာ်လီၤ ပှၤထူလံၤဖိလီၤ. သရၣ်ဒိၣ်ကးလ့ သရၣ်အဲၣ်ဒိၣ်ဖးညါ ပှၤထူလံၤဖိဒီး တမ့ၢ်ပှၤထူလံၤဖိ, မ့ၢ်အိၣ်ထဲပှၤထူလံၤဖိ အိၣ်ဒီးတၢ်ခွဲးတၢ်ယာ်, ပှၤထူလံၤဖိတၢ်ခွဲးတၢ်ယာ် တၢ်သးတအိၣ်လၢၤတၢ်ဟီဒီး ဖိသၣ်ကန့ၣ်, ပှၤဟဲအိၣ်လၢဟဲလၢ ဝ့ၢ်ပူၤ, မၤပယီၤတၢ်ဖံးတၢ်မၤ ဟဲထီၣ်လၢသုကျါသုပာ်ဒိၣ်ပာ်ထီ, ဒီးသုသးကဘါထီၣ် ခီပညီဝဲလၢတၢ်ကျါန့ၣ်, အဘျုးတအိၣ်ဝဲ. အိၣ်ဒီးဖိတမါ ဖိမါအိၣ်လၢန့ၣ် က့ၤအိၣ်လၢဖိမါအိၣ်, ဟဲထီၣ်မၤလီၤမုၢ်လီၤဖးတၢ် ဟဲမၤ ဆံၣ်ဆၣ်ဖးဒဲးတၢ်တၢထီၣ်တၢ် မ့မ့ၢ်လၢထံဂၤကီၢ်ဂၤန့ၣ် ဒ်သိးယိၤကီၢ် ယတတဲပှၤ ယိၤကီၢ်ပူၤလီၤ, မ့ၢ်မၤဝဲကန့ၣ်မ့ၢ်ကီၢ်ဒီး ဖီၣ်လၢမဟါလံ ယတဲနၤတီတီလီၤ. နဟဲမၤစၢ်သိးယိၤကီၢ် နဟဲမၤကန့ၣ်, ပလံၤမ့ၢ်တလိၤစှီၤဘၣ်န့ၣ်ကွၢ် အတဲတၢ်မ့ၢ်တၢ်တီလီၤနီၤ, ထံကီၢ်အိၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲး, ပှၤလၢအမၤတၢထီၣ်တလီၤတၢ်န့ၣ် တၢ်ကဘၣ်ဖီၣ်အီၤဒီး တၢ်ကဘၣ်ဟံးထီၣ်ရ့ဒီး အယံၤပှၤတဟံးရ့နီတဂၤ မ့ၢ်လၢပှၤကအိၣ်ဃိဒီး ပှၤကအိၣ်ပူၤဒီး အဘၣ်, တဘၣ်ဘၣ်. တူၢ်တန့ၢ်ဘၣ်, တူၢ်ယံာ်တူၢ်တကဲဘၣ်. ပမ့ၢ်ဘၣ်ပှၤကညီ ပသးတၢ်ညၣ်လီၤ. ပတမ့ၢ်သးမဲလၢမဲလ့ဘၣ်, သးတၢ်ညၣ်န့ၣ် ပဆိကမိၣ်တၢ်တဘျီန့ၣ် ဂ့ၤကဲတဘျီဘျီတဂ့ၤဘၣ်. ပှၤထူလံၤဖိမး နမ့ၢ်တပာ်လုၢ်ပာ်ပှ့ၤဘျီဒီး နကလဲၤပာ်လုၢ်ပာ်ပှ့ၤလၢပှၤလၢအဟဲလၢဝ့ၢ်တကူၣ်ဘီလၢမ့ၢ် ဒီးဟဲပၢနၤ ဟဲမၤလီၤမုၢ်လီၤဖးတၢ် မ့ၢ်နပာ်လုၢ်ပာ်ပှ့ၤအီၤလီၤန့ၣ် နကဲထီၣ်ပှၤကညီသ့ဒံးဧါတဘျီန့ၣ် ပမ့ၢ်ဘၣ်တဲန့ၣ် ထုးထီၣ်ဝဲလံတဘ့ၣ်ဃဲဒီးဝံၤလီၤဒီး မ့ၢ်တၢ်မ့ၢ်တၢ်တကီတကဲ, နီၢ်ခိကလဲၤနီၢ်ခိ နီၢ်သးကလဲၤနီၢ်သးဒီးဝံၤလီၤဖဲန့ၣ်, အခဝ့ၡၢၣ်ထုးထီၣ်ဝံၤလံ ကနၤလံ, တဲဝဲခဝ့ၡၢၣ်မ့ၢ်ထုးထီၣ်ဝဲသးကထုးထီၣ် ခဝ့ၡၢၣ်ထုးထီၣ်တထုးထီၣ်ဝဲ ပယီၤ ပဘၣ်ကွၢ်ဆၢၣ်မဲာ်ထဲပယီၤတဖုန့ၣ် ဘၣ်ပှၤဘျဲၣ်လံ, ဘၣ်ကွၢ်ဆၢၣ်မဲာ်လၢပှၤကညီကဒဲကဒဲအ့ၣ်လိာ်သးလၢတၢ်ဘူၣ်တၢ်ဘါဟါန့ၣ် အခီပညီတအိၣ်တနီတမံၤ. တၢ်ဘူၣ်တၢ်ဘါလၢအအိၣ်လီၢ်လံၤဘၣ်ကဲ တအ့ၣ်သုနီတဘျီ, သုဒုးအိၣ်ထီၣ်သုဆံၣ်ဆၣ်ဖးဒ့ သုဒုးအိၣ်ထီၣ်တၢ်ဖုထံဖုထီ သုမၤတၢထီၣ်တၢလီၤတၢ် ကိးလီၤသးသရၣ်ဒိၣ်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  န့ၢ်ဘှဲးန့ၢ်ဘှး, ကတၢၢ်တၢၢ်လီၤ မၤတလီၤဂာ်သရၣ်ဒိၣ်တၢ်မၤ, ယတတဲသရၣ်ဒိၣ်တၢ်ဃၢနီၣ်ဝဲ ယတဲသရၣ်ဒိၣ်လၢသုးက့ယဲၢ်ဘၣ်န့ၣ်လီၤ နၢ်ဟူဧါ, တိၢ်နီၣ်ဒီပုၢ်ဒီဝဲၢ်, သရၣ်ဒိၣ်သုးက့ယဲၢ်န့ၣ်အိၣ်ပှဲၤလဲၣ် သ့ၣ်ညါဝဲလၢအမၤတၢထီၣ်တၢလီၤတၢ်န့ၣ်, ကမၤဒၣ်ဝဲ မုၣ်ကီၤလံၢ်ကယူလီၤတၢ်တၢ်ဝဲအီၤ မုၢ်တနံၤန့ၣ် မ့ၢ်တနာ်နကွၢ်, ဖုဃဲဘၣ်တဲဒၣ်, မ့ၢ်ဘၣ်ဒိၣ်ဒီးဘၣ်ဆံး နၢ်ဟူဧါ တိၢ်နီၣ်ဝဲန့ၣ် တၢ်ဘူၣ်တၢ်ဘါန့ၣ် ကလဲၤသိးတၢ်ဘူၣ်တၢ်ဘါ, နီၢ်ခိကလဲၤသိးနီၢ်ခိသ့လီၤဒီး, တသ့အီၤ, ပကမၤလၢအနၤလဲလဲ ခီပညီဝဲလဲၣ်, ပကသူညီလၢတၢ်စိတၢ်ကမီၤလၢ တဘၣ်ပူၤဘၣ်ကျဲခီပညီဝဲလဲၣ်. အအံၤန့ၣ် နီၢ်ဖီစံဒီးဘျီယၤ, အဲၣ်မုၢ်ပီၤဘျီယၤ, လ့ဒၢထူလၢအသံမဟါတခီန့ၣ် အဘျီယၤမးန့ၣ် အဘျီယၤဝံၤလီၤအသံလံမးန့ၣ်, အအံၤအိၣ်ဒံးဘျုးဂၤလဲၣ် အဘျီယၤန့ၣ် အကသံဖဲလီၤဖဲလီၤသ့ၣ်ညါဘၣ် သံခဲလၢာ်ခီန့ၣ်တဲဘၣ်, တမ့ၢ်နသ့ၣ်ညါ, ယဲယတဲတၢ်မ့ၢ်တၢ်တီ, ဘျီယၤဒီး တူၢ်ဘၣ်ဝဲဒၣ် မုၢ်တနံၤတူၢ်ဘၣ်ဒီး မ့ၢ်တတူၢ်ဘၣ်လၢဂီၤ ကတူၢ်ဘၣ်လၢဟါလဲၣ်, မ့ၢ်တနာ်ကွၢ်, ကစၢ်ယွၤအစိကမီၤကလီၤဒၣ်တၢ်ဘၣ်. သုထးခိၣ်သုအိးထီၣ်ကီးယွၤ ယွၤ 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 သုအမၤတကျါဒၣ် သုကွၢ်လၢကျိၣ်ဘိစ့ဘိ လၢထူဘိလွဲဘိ လၢတၢ်ဘိၣ်တၢ်စှၤလၢကူလၢကၤ ခီပညီနၤလဲၣ်တၢ်ရၢန့ၣ် ယကတဲဝဲဒၣ် ယပာ်ဒ့ၣ်ပာ်မၢ်ဝဲဒၣ်ပှၤလၢအဖီလာ်တဖၣ်ဘၣ်, ယပာ်ဒ့ၣ်ပာ်မၢ်ပှၤလၢအခိၣ်ခိၣ် အဒိးကလီၤသရၣ်ဒိၣ်သရၣ်ဒိၣ်သရၣ်ဒိၣ်လၢအမၤတၢထီၣ်တၢလၢ ဟးမၤလီၤမုၢ်လီၤဖးတၢ်ကျါန့ၣ် အဝဲန့ၣ်ယပာ်ဒ့ၣ်ပာ်မၢ် ယတဲတီတီလီၤ. နယတသးထီၣ်ဘၣ်, ဘၣ်ဆၣ်န့ၣ်အမၤတၢ်န့ၣ်တဘၣ်ဘၣ်. ယပျၢ်ကဲလီၤ, မ့ၢ်တဲလၢ ဖုဃဲဘၣ် မ့ၢ်နတဲန့ၣ်ဘၣ်လီၤ, ယပျၢ်ကဲထီဘိ ယပျၢ်ကဲ ပှၤဂၤတၢ်မၤယပျၢ်ကဲထီဘိလီၤ. နမ့ၢ်တဲမ့ၢ်ဆဲးမၤ ယတပျၢ်ဘၣ်, ယကဆဲးတဲ, ယကဆဲးမၤ ယနာ်က့, မ့ၢ်ဆဲးမၤဒီးယကဆဲးမၤလီၤ. ယတပာ်လီၤယစုကဝဲၤဘၣ်. တ ဘၣ်ဘၣ်မး, မ့ၢ်ဘၣ်ဒီးယတူၢ်လိာ်သ့မး, မ့ၢ်လဲၤဝဲ မ့ၢ်လဲၤဝဲဒီး မုၢ်ဒီး လဲၤဝဲဒ်တၢ်လဲၤကီလၢပှၤမ့ၢ်အဲၣ်ဒိးမၤဒီး ပှၤလဲၤဝဲပှၤန့ၣ်, ဒီးတဟါဒီးပတတဲအါဘၣ်, အခဲအံၤမ့ၢ်ဒ်သိးဧါ ကလဲၤလၢပှၤသူဖိခိၣ်ကျါဒုးကဲထီၣ်ယွၤ ယွၤအပှၤဂီၢ်မုၢ်တမ့ၢ် လဲၤလၢပှၤဘျဲၣ်ထံဝံၤလံ ပှၤအိၣ်ဒီးတၢ်အိၣ်ဖှိၣ်သရၣ်ဝံၤလံ လဲၤဘျီဒီး ဒုးလီၤမုၢ်လီၤဖးလၢတၢ်အိၣ်ဖှိၣ်သရၣ်အတၢ်ဖံးတၢ်မၤ အဝဲန့ၣ်ဘၣ်, ခိၣ်နၢ်သ့ၣ်ပဲာ်ထံနီၤဖးဝဲန့ၣ် ယတဲဒၣ်မ့ၢ်ဘၣ်ကမၣ်န့ၣ် ပဲာ်ထံနီၤဖးခဲလၢာ် အဝဲမးသုမ့ၢ်ထံၣ်လၢအဲၣ်မုၢ်ပှၤဂ့ၤဒၣ်ထီဘိန့ၣ် အဝဲန့ၣ်လွဲလံ လွဲဖးယံာ်ယံာ်, တၢ်နာ်ယွၤတအိၣ်နီတစဲးဘၣ်, တၢ်ဒိသူၣ်ထီၣ်သးတအိၣ်နီတစဲးဘၣ်, တၢ်အဲၣ်ပှၤလၢနဃၢၤတအိၣ်စ့ၢ်ကီးဘၣ်. လီၤသးဆါရၣ် အဝဲမၤတၢ်တခါ လီၤသးဆါတပှၢ်တၢၢ် အဲၣ်မုၢ်ပှၤဒီးနီၢ်ဖီစံတၢ်မၤန့ၣ်, တံတူးဆၣ်ကပီၤမနုၤသ့ၣ်န့ၣ် အတၢ်မၤန့ၣ်, လၢဃဲၤပာ်တၢ်ထံလီၤသ့ၣ်ခံန့ၣ် ယတဲန့ၣ် ခိၣ်နၢ်မ့ၢ်တနာ် လဲၤသံကွၢ်သမံသမိးလီၤတံၢ်လီၤဆဲး ဆီပှဲၤဒၢန့ၣ် မ့ၢ်တနာ်လဲၤသံကွၢ်ဃိထံလီၤတံၢ်လီၤဆဲး ပှၤလၢအယိတီ သုတမ့ၢ်ပှၤလၢအပီအဲၣ်မုၢ်ပှၤခံဖုန့ၣ်တဂီၢ်, နမ့ၢ်လဲၤပျၢ်လီၤပှၤလၢအပီအဲၣ်မုၢ်ပှၤခံဖုန့ၣ် အဝဲကဲကဲတဲနၤကန့ၣ်လီၤ. ကဲတဲနၤလၢအအၢတပၤလီၤ. အဝဲန့ၣ်တိၢ်နီၣ်, နဘၣ်ပျၢ်လီၤပှၤလၢအဆၢထၢၣ်တၢ်မ့ၢ်တၢ်တီတဒူၣ်န့ၣ်ဒီး လဲၤဃိထံဒီး ဒိတၢ်ဂီၤတၢ်ဖီ, တဲပမ့ၢ်ပှၤတဲတၢ်ကိးကဒီးပှၤကစၢ်ပှၤကစၢ်ခဲလၢာ်, မ့ၢ်တုၤလၢတမ့ၢ်တုၤလၢ မၤလၢတၢ်လၢဆ့ဆီပှၤတဂ့ၤ, မၤပျံၤမၤဖုးပှၤတဂ့ၤ, မၤလၢတၢ်အဲၣ်တၢ်ကွံ မၤလၢတၢ်မ့ၢ်တၢ်တီ, အန့ၣ်ပှၤကတဲတၢ်မ့ၢ်တၢ်တီဘူးလီၤ. ထံလီၤသံးခံန့ၣ် နီၢ်ကၠိၤဂ့ၤဖီ ပှၤကိးလၢသရၣ်လါထူ, သရၣ်လါခုၣ်ဧါ, သရၣ်လါထူဧါ, သရၣ်အဲၣ်လါထူဧါ, န့ၣ်အကဲသးဖိသရၣ်န့ၣ် ပှၤလဲၤပာ်လီၤန့ၣ် လဲၤမၤဖးယဲၢ်စဲးညါနီၤ, ယတဲလီၤ ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ် ယတဲသုတမ့ၢ်ဘၣ်န့ၣ်, တၢ်ဝဲယတဲဘၣ်ပၠးဒီး အဝဲဒၣ် ပဒိၣ်ဘျုးဝါတဘျီဒီး အဝဲဒၣ် ဖုမီဝဲ ကၠီကျၢၤဒိၣ်တဝီဒီး တၢ်ဘၣ်ဃးတၢ်ဂ့ၢ်ဝဲန့ၣ်, နတလဲၤဃိထံဒံးဘၣ်, ကြၢးလဲၤဃိထံ နီၢ်ကၠိၤဂ့ၤဖီန့ၣ် အကဲဝဲဒၣ် ယတဲလၢအဘူးဒီးယတဲသ့ မနၤက့နၤ ပကဲပှၤကညီန့ၣ် ပဒီပုၢ်ဝဲၢ်ခဲလၢာ်လီၤ, ပဆွေမျိုးခဲလၢာ် ပမ့ၢ်တဲပကဲပှၤကညီန့ၣ် လီၤသးဆါမး လီၤသးဆါတကဲဘၣ်, တဲနၤတတီ လီၤသးဆါတပှၢ်လီၤ. ဟံၣ်န့ၣ် အဝဲဒုးလီၤဖးလံမ့ၢ်န့ၣ် ဟံၣ်န့ၣ်ကဆါဝဲန့ၣ်မးန့ၣ် အဲၣ်မုၢ်ပီၤနီၢ်ဖီစံတအဲၣ်ဒံးဘၣ်ဒံး, ဖဲန့ၣ် တြီထီၣ်ဝဲဒံး, ဖဲန့ၣ် ဖဲတြီထီၣ်ခဲသးကအိၣ်ဖှိၣ်မုၢ်ဃုနံၤခါန့ၣ် ယဲန့ၣ် ယတဲသကိးတၢ်ဒီးသုးခိၣ်တဂၤ, ယတအီၣ်မံၤအီၣ်ပှၤသးဘၣ်, ယတဲအီၤ, ကဲ, နလဲၤကနၣ်ထွဲတထံၣ် တၢ်တခါတၢ်ဂ့ၢ်မၤဒ်လဲၣ်, ဘၣ်မနုၤလၢဟံၣ်တဖျၢၣ်ဘၣ်ဆါတအဲၣ် ပှၤတအဲၣ်ဘၣ်လဲၣ်, ဘၣ်မနုၤဝဲသ့ၣ်တအဲၣ်ဘၣ်လဲၣ်, ပှၤဟံၣ်တဘၣ်ကစၢ်ဘၣ်ဆါတအဲၣ်ဘၣ် အပတီၢ်တလဲၣ်န့ၣ် လီၤသးဆါကဒီးကနၣ်မ့ၢ်ထံခိၣ်နၢ်သ့ၣ်နီၤ, လီၤသးဆါတပှၢ်လီၤ. တဲဝဲဟံၣ်တဖျၢၣ်န့ၣ် သုဆါဘၣ်မ့ၢ်ပှ့ၤတဂၤထီၣ်သၢသီန့ၣ် ပှၤသံလီၤတဲ, မ့ၢ်တနာ်လဲၤကးဃိထံ လီၤတံၢ်လီၤဆဲး အမ့ၢ်တၢ်မ့ၢ်တၢ်တီလီၤ. မ့တမ့ၢ်တၢ်တီတဲပှၤဖီၣ်သံယါဂီၤဒ်သိး ကၠိၤဂ့ၤဖီဒီးတဲတဲတၢ်ကန့ၣ်ဘၣ်. ဖဲန့ၣ်ဘျီလၢခံဘျီဒီး ဘၣ်ဒီးလၢသ့ၣ်ညါလၢယတဲအီၤ ယတဲတၢ်ဂ့ၢ်ဝဲန့ၣ်အဃိဒီး အဝဲကတဲဝဲ ပှၤသူၣ်က့သးပှၢ်ဖဲန့ၣ်ကျါတဲလၢ ပျဲအီၤကဆါဒၣ်ဝဲမးတဲကန့ၣ်, ဘျီနဆါန့ၣ်လဲၣ်သ့ဧါ ဝဲလဲၤအီၣ်ထီၣ်အါဘီလၢတဲ ပှၤမ့ၢ်ထီၣ်သၢသီပှၤသံလီၤဒီး ပှၤပှ့ၤမ့ၢ်ဘူၣ်တဂၤပှ့ၤဒီးတဲဝဲ နကနၣ်ဝဲမး. လီၤသးဆါရၣ် ခိၣ်နၢ်န့ၣ် သုမ့ၢ်အဲၣ်သုပှၤကလုာ်တၢ်ဝဲန့ၣ် လီၤသးဆါတပှၢ်လီၤ. သုမ့ၢ်တဲသုမၤလၢသုပှၤကလုာ်အဂီၢ် တၢ်ဝဲန့ၣ်လီၤသးဆါတပှၢ်လီၤ. ကြၢးသုဒိၣ်သူၣ်ဒိၣ်သး, သုမ့ၢ်တဒိၣ်သူၣ်ဒိၣ်သးဘၣ်န့ၣ်န့ၣ် ဟီၣ်ခိၣ်တမုာ်နီတဘျီလၢၤဘၣ် တဃၣ်ညါအံၤ အဟံၣ်ဖျၢၣ်အပၢ်တ့လံ, တၢ်ပှ့ၤဘူၣ်လၢၤဘၣ် ပှ့ၤတဘူၣ်လၢၤနီတဘျီ, တၢ်ပှၤအဝဲသ့ၣ်တဲလၢ မ့ၢ်ပှ့ၤပှၤကသံဒီး ပှၤကဆါပှၤတအဲၣ်ဝဲဒီး ခိၣ်တိပှၤကဟံးတၢ်ဟီ ခိၣ်တိန့ၣ် ပှၤကဟံးယဲၢ်ကလးလီၤဂာ် ဟံၣ်ဖျၢၣ်န့ၣ်, ဟံၣ်ဖျၢၣ်န့ၣ် တ့ဝဲန့ၣ် ပုၢ်ဝဲၢ်ဟ့ၣ်လီၤက့ၤလၢကီၢ်ချၢလီၤ. အိၣ်ဒီးတၢ်ဒိသူၣ်ဒိသး, အိၣ်ဒီးတၢ်သးကညီၤ, အိၣ်ဒီးတၢ်အဲၣ်ပှၤလၢနဃၢၤ ပတၢ်အိၣ်မူပူၤ တၢ်အဲၣ်ပှၤလၢပဃၢၤ တၢ်ဒိသူၣ်ဒိသး တၢ်သးကညီၤမ့ၢ်တအိၣ်န့ၣ် ပတၢ်အိၣ်မူန့ၣ် မ့ၢ်တၢ်ခီလီၢ်လီၢ်လီၤ လၢပဂီၢ်. ဆီပှဲၤဒီးတၢ်အိၣ်ဖှိၣ်သရၣ်ဝဲ တၢ်အိၣ်ဖှိၣ်သရၣ်ဖိတဂၤန့ၣ် ပှၤလဲၤနီလီၤယၤလဲၣ် ပှၤတဲယၤလဲၣ် ဘျီဝဲ ပှၤလဲၤပာ်လီၤသးပှၤမၢအဝဲ ပှၤတမၢလဲၣ် အဝဲတမၢလဲၣ်လၢအလဲၤလဲၣ်လဲၣ်, ဒ်သိးလၢ အဝဲဒၣ်လၢထံလီၤသ့ၣ်ခံန့ၣ်သ့ၣ်ညါ အဲၣ်မုၢ်ပီၤဒီးနီၢ်ဖီဆံဒီး ဆၣ်ပီၤလဲၤတဲဝဲကလဲၣ်သုသ့ၣ်ညါ အဝဲခိၣ်နၢ်လၢတၢ်အဲၣ်အီၤခဲလၢာ်သ့ၣ်သု, ဖုဃဲပှၤကတဲပၠးသု, မုၢ်မဆါတနံၤ တၢ်သရၣ်လါထူတမ့ၢ်လဲၤသုတၢ်အိၣ်ဖှိၣ်သရၣ် တမ့ၢ်စ့ၢ်ကီးသုတဘၣ်ကိးတၢ်အိၣ်ဖှိၣ်သရၣ်လဲၤဘၣ်တဲ လီၤသးဆါညါန့ၣ် မၤကမၣ်သးကစီဆှံလၢတၢ်ပျၢ် ကစၢ်ယွၤပျၢ်တၢ်ဒဲးဘးတသ့လၢၤဘၣ်, ကစၢ်ယွၤပျၢ်တသ့လၢၤဘၣ်. အဝဲန့ၣ်ဘၣ် ပဲာ်ထံနီၤဖး, ခိၣ်နၢ်လၢတၢ်အဲၣ်ခဲလၢာ်သ့ ပဲာ်ထံနီၤဖး တဘၣ်ဘၣ်. သုမ့ၢ်တဲသုဘါယွၤ သုမ့ၢ်အဲၣ်ယွၤန့ၣ် တၢ်မၤဝဲန့ၣ် တကြၢးမၤဘၣ်န့ၣ် သုဘၣ်သ့ၣ်ညါလံတက့ၢ်လီၤ. တၢ်ဘူၣ်တၢ်ဘါန့ၣ် ကလဲၤဝဲဒ်တၢ်ဘူၣ်တၢ်ဘါ အိၣ်ဒီးကမံးတံာ် အိၣ်ဒီးအခိၣ်နၢ် အခိၣ်နၢ်တၢ်ဘူၣ်တၢ်ဘါကမၤဒၣ်ဝဲ ပှၤမၤတၢ်လၢပျၢၤပျၢၤလံ, လၢအဲၣ်မုၢ်ပှၤတချုးဟဲ ပှၤမၤဘၣ်ကလံ တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်လဲၤတၢ်ရ့ လဲၤတ့လဲၤဖျီ လဲၤဘျၢထံ လဲၤအီၣ် လဲၤမၤ Christmas လဲၤမၤတၢ်သူၣ်ဝံၣ်သးဆၢ တၢ်အိၣ်ဖှိၣ်ရိဖှိၣ် တၢ်တကဲသးဒီနမံၤ တၢ်ဃူတၢ်ဖိးအိၣ်ထီဘိလီၤ. တၢ်အဲၣ်လၢပျီကၠီၤက့တအိၣ် အဲၣ်မုၢ်ပှၤဟဲနုာ်လီၤလၢကီၢ်မုၢ်တြီၢ်မးဒီး အဲၣ်ဒိးကဲဝဲဒၣ်သုးခိၣ်က့ၤ အဲၣ်ဒိးကဲကီၢ်ရ့ၣ်ခိၣ်က့ၤ အဲၣ်ဒိးကဲသုးက့ခိၣ်က့ၤခီ အဲၣ်မုၢ်ပှၤန့ၣ် အဲၣ်ဒိးကဲ ဗျူဟာမှူး ဧါ. ယဘၣ်ဘျီခးလီၤလၢဝ့ၢ်တကူၣ်လၢ အဲၣ်မုၢ်ပှၤန့ၣ် ကဲထီၣ် ဗျူဟာမှူး လံလၢယကဘၣ်တဲယၤန့ၣ်ဧါ. စဲးမး, မ့ၢ်ပာ်လီၤလၢပိာ်ခွါန့ၣ် စဲးမးဟီ အဲၣ်မုၢ်ပှၤ နၢ်ဟူဧါ. တဲနၤထဲန့ၣ်လီၤ နၢ်ပၢၢ်သ့လီၤ တမ့ၢ်ဆဲးဆၢနၤဘၣ်. နမၤတပှၢ်တၢၢ် ယမၤတပှၢ်တၢၢ်. ပှၤကညီဖိလီၤ, နဖီလံာ်စီဆှံဒီးကိးသရၣ်ဒိၣ်ဝဲ ယဲတမ့ၢ်သရၣ်ဒိၣ်ဝဲ. ဘၣ်မနုၤယဘၣ်ပျံၤနၤ, ယဘၣ်မနုၤယဘၣ်ပျံၤတၢ်ဒဲးဘးလဲၣ်, ယတပျံၤဘၣ်တၢ်ဒဲးဘး. တၢ်ဒဲးဘးန့ၣ် ယကဘၣ်လဲၤတၢ်တၢ်လီၤ ယကစၢ်သ့ၣ်ညါလီၤသးလီၤ. ဘၣ်မနုၤယမၤကမၣ်တၢ်, ယမၤကမၣ်တၢ်န့ၣ် အဒိၣ်ကတၢၢ်န့ၣ် အဲၣ်ဘၢဖိအဲၣ်ဘၢမါ ယၤန့ၣ် ယမၤကမၣ်တၢ်ဒိၣ်ကတၢၢ်လီၤ. တဲသုရှဲရှဲလီၤ. ဒီးဝဲလၢတၢ်အဲၣ်ခဲလၢာ်သ့ဧၢ, ဒိကနၣ်အီၤဒီးပဲာ်ထံနီၤဖး, ခိၣ်နၢ်လၢတၢ်အဲၣ်ခဲလၢာ်သ့ဧၢ, ယပာ်သုလၢသုခိၣ်သုနၢ်, ယဲယဒ်မ့ၢ်ဝဲဒၣ်သဝီဖိတဂၤ, တဘျီခါယအိၣ်လၢန့ၣ် ယမၤ, အဝဲဒၣ်ယဝံပီၣ်တၢ် ယဝံပှၤကညီလီၢ်ကျဲရၣ်မး, ဒီးယမၤဘၣ်က့ၤတကုာ်တကျီ လၢအဝဲထံကီၢ်ဒီးပှၤကလုာ်န့ၣ် ယမၤထီဘိလီၤမး ယအဲၣ်ဒိးတဲန့ၣ်, သုမ့ၢ်ပာ်ယၤလၢပှၤတဂၤဒီး သုမ့ၢ်ပာ်ယၤလၢ သုမ့ၢ်ပာ်လုၢ်ပာ်ပှ့ၤယၤဒီး ယပာ်လုၢ်ပာ်ပှ့ၤသု, ဒီးသုမ့ၢ်တပာ်လုၢ်ပာ်ပှ့ၤယၤဒီး ယဲဒုးဖဲမိၣ်သးတဲလီၤန့ၣ်ဘျီဒီး ယဘ့ၣ်ထီၣ်မဲာ်ဒီး ယကတဲလီၤ ယတလီၤဆီလၢၤဘၣ်. သ့မထူန့ၢ်မထူလီၤ. နသုးက့ယဝဲတလိၣ်လၢယယီၢ်လီၤလၢၤဘၣ် ယသ့ၣ်ညါ ယမ့ၢ်ယီၢ်လီၤပှၤသွဲၣ်ယကိာ်ကၢ်သ့ၣ်ညါဘၣ်ကဲ, တလိၣ်ယယီၢ်လီၤလၢၤဘၣ်. ပှၤကညီန့ၣ်ဆှါလၢသးသမူဒံးခါ တိၢ်နီၣ်, ယဲယတဆှါလၢယသံဘၣ် ယဆှါတမ့ၢ်ဘၣ် ယကဆှါလၢယသးသမူဒံး. အဝဲန့ၣ်သ့ၣ်ညါလိၤလိၤလီၤ. ဆၢန့ၢ်ယၤတၢ်တခါအံၤန့ၣ် လၢအဲၣ်မုၢ်ပှၤအိၣ်ဒီးနီၢ်ဖီစံအိၣ်န့ၣ် လၢတံတူာ်အိၣ်သ့ၣ် ဆၣ်ကပီၤသ့ၣ် နံၣ်သီသ့ၣ်အိၣ်န့ၣ် ယတကိးသရၣ်ဒီတဂၤဘၣ်. ကိးဒၣ်သရၣ်ဘျုးတအိၣ်ဘၣ်, တလီၤဆီလၢၤဘၣ်. နကိးသရၣ်ဖီၣ်လံာ်စီဆှံဒီး သးတလီၤဂာ်သရၣ်ဒီး သးတလီၤဂာ်သရၣ်ဒိၣ်ဒီး နကိးသရၣ်ဒိၣ်ဒီး ဝံဘျၣ်သရၣ်ဘျၣ် မုၣ်ကီၤလံၢ်သရၣ်, တဲထဲနီၤ တၢ်ဘျုးမၤဆိၣ်ဂ့ၤသုကိးဂၤဒဲး.